ဆၢချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢအမ့ၢ်ဝဲဒၣ်လါ August 1 သီနီၤ, ဒီပုၢ်ဝဲၢ် လါ August ထီၣ် 1 သီလံ 2023 အနံၣ် ပကဟဲတဲလိာ်သးထုကဖၣ်တၢ်ကစီၣ်ဒ်သိးယတဲညီနုၢ်အီၤသ့ၣ်တဖၣ်န့ၣ် လၢတဟါညါအံၤ ဒီး original တၢ်ကစီၣ်အ link အိၣ်ဝဲဒၣ်ဖဲတၢ်ဂီၤမူတဘိအံၤ description box ဖဲန့ၣ် လဲၤကွၢ်ဝဲဒၣ်သ့, ပကဒုးနဲၣ်လိာ်သးတၢ်ဂီၤမူ comment ဒီးပဟဲဖးသကိးဝဲဒၣ်လၢ လီၢ်ခံကတၢၢ်န့ၣ်လီၤ. ကွၢ်ဝဲဒၣ်တၢ်ဂီၤမူကစဲးဖိ တနံၤညါအံၤန့ၣ်နီၤ ဒီပုၢ်ဝဲၢ် တၢ်ကစီၣ်တဲဘၣ်ပှၤ တၢ်ပိာ်ထွဲဘၣ်ဃး Russia Ukraine တၢ်ဂ့ၢ်, ဟါညါလၢတၢ်ကစီၣ်လၢအကပိာ်ထွဲဒၣ်ခံဒုး ကအိၣ်ဝဲဒၣ် Russia Ukraine တၢ်ဒုးတၢ်ဂ့ၢ်, ဒီးဘၣ်ဃးဒီး North Korea တစဲးဖိ, ဒီးဘၣ်ဃးဒီး Europe တစဲးဖိ. တနံၤညါအံၤန့ၣ်နီၤ လၢပသ့ၣ်ညါဘၣ်ဝဲဒၣ် လါ August ထီၣ် 1 သီ, လၢ Russia ကီၢ်လၢလါ August 1 သီ ဂီၤခီ 1 နၣ်ရံၣ် မုၢ်နၤခီနီၤ, 1 နၣ်ရံၣ်န့ၣ် တၢ်တကပီၤတဘၣ်နီၤ, 1 နၣ်ရံၣ် 2 နၣ်ရံၣ်ဖဲဖဲန့ၣ် မုၢ်ဝါထီၣ်သံၣ်သူ, မုၢ်တဝါသံၣ်သူတဘၣ်နီၤ, မ့ၢ်တဲန့ၣ်မုၢ်နၤခီလီၤနီၤ, မုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်န့ၣ်နီၤ, Russia အဝ့ၢ်ခိၣ် Moscow နီၤ ဘၣ်တၢ်ခးလီၤကဒီးလၢ drone အသီတဘျီလံန့ၣ်လီၤ. မ့ၢ်မတၤအ drone လဲၣ်, drone တဖၣ်မတၤတ့ထီၣ်လဲၣ်နီၤ, တအိၣ်ဘၣ်, တအဲၣ်ဒိးပာ်ဖျါဝဲဒၣ် made in မနုၤမနုၤဘၣ်. ဘၣ်မနုၤဃိလဲၣ် တၢ်န့ၣ်ဒုးတၢ်ဒီးခဲခဲအံၤန့ၣ် အနီၢ်ကီၢ်န့ၣ် ပှၤတ့ထီၣ်တၢ်ဟီဒ်န့ၣ် အဝဲဒၣ် made in တၢ်လၢနတ့ထီၣ်တၢ်န့ၣ် made in China, made in Thailand, made in USA အအိၣ်မးနီၤ. ဘၣ်ဆၣ်န့ၣ် ခဲခဲန့ၣ် Ukraine န့ၣ် ဒ်သိးယတဲတ့ၢ်လၢအပူၤကွံာ်န့ၣ် အဝဲဒုးတၢ်ခဲန့ၣ် ဆီတလဲဝဲဒၣ်တၢ်ဒုးအမဲာ်ဖံး, ဒီးသူအါဝဲဒၣ်လၢ drone ဒီးအနီၢ်ကစၢ်ဒၣ်ဝဲတ့ထီၣ်ဝဲဒၣ် drone, drone မျိုးမျိုးလီၤနီၤ, drone ဖိဆံး drone ဖးဒိၣ် ကွၢ်လၢတၢ်တၢ်ကူၣ်ဘၣ်ကူၣ်သ့အိၣ်က့ ဒီးပှၤဟ့ၣ်ပှၤသိၣ်လိဒီးအိၣ်က့, ဒီးအဃိန့ၣ် နကလဲၤခးတၢ်လၢအဝဲဒၣ်အဒိၣ်မးနီၤ, မ့ၢ်သးကလဲၤခးတၢ်ဒုၣ်ဒါဒုဒီး နမ့ၢ်တဲလၢတမ့ၢ်ယၤဘၣ်ဒီး made in Ukraine, made in America မ့ၢ်တအိၣ်ဘၣ်ဒီး ကိညါအံၤမး နတဲအါဘၣ်တၢ်ဘီတစဲးဖိ. အဃိသတးန့ၣ် တဝဲဒၣ်ခဲခဲအံၤန့ၣ် drone လၢအလဲၤတၢၤလီၤတၢ်လၢ အလဲၤခးတၢ်လၢအဝဲ Moscow လၢအမ့ၢ်ဒၣ် Russia အဝ့ၢ်ခိၣ်န့ၣ်နီၤ, တမ့ၢ်တၢ်အသီဘၣ်ဒီး တမ့ၢ်တၢ် ပကတဲလဲၣ် တမ့ၢ်တၢ်အသီလၢၤဘၣ်မးနီၤ, မ့ၢ်တၢ်လၢအမၤသးခဲအံၤခဲအံၤ ဒီးမၤကဒီးအသးအသီတဘျီလံန့ၣ်လီၤ. ပူၤကွံာ်ခံသီလီၤနီၤ, ဖဲမုၢ်အိၣ်ဘှံးလီၤ အဝဲ drone သၢဘ့ၣ်ဒ်သိးပတဲန့ၣ်နီၤ, လဲၤတဲာ်ဝဲဒၣ်ဖဲန့ၣ် ဘၣ်ဝဲဒၣ်တၢးဖးထီ, တၢးဖးထီ, ကိးဝဲဒၣ်ဖဲ Moscow City နီၤ, တၢး downtown ပူၤလီၤနီၤ, ဝ့ၢ်ခၢၣ်သး မ့ၢ်ဝဲဒၣ် business အလီၢ်ကျဲနီၤ, ဖဲဖဲန့ၣ် အဝဲ ဘၣ်ဝဲဒၣ်တၢး 11 ကထၢ ဒီးမၤဒီးအသီလီၢ်ခံခံသီတနံၤညါအံၤ မုၢ်အိၣ်ဘှံးမ့ၢ်ဒၣ်မုၢ်ခံနံၤန့ၣ် စးထီၣ်ကဒီးဝဲဒၣ်အသီတဘျီ လၢအဝဲဒၣ် drone လဲၤတၢၤလီၤဒီးသးလၢ Moscow Russia အဝ့ၢ်ခိၣ်န့ၣ်လီၤ. မ့ၢ်ကွၢ်တထံၣ်န့ၣ် အတကြၢးကဲထီၣ်အသးဘၣ်, ဘၣ်မနုၤဃိလဲၣ်, န Russia ကီၢ်ဖးလဲၢ်ဖးထီ, နဒိၣ်စိဒိၣ်ကမီၤ, နဟးဒုးပှၤထံပှၤကီၢ် နဒုးသုးခိၣ်သံ, နကစၢ်ဝ့ၢ်ခိၣ်မးဒီး drone မးလဲၤတၢၤလီၤတၢ်န့ၢ်ဝံၤက့ၤဝံၤက့ၤခဲအံၤခဲအံၤမ့ၢ်ဧါ. အဃိန့ၣ်လဲၤသးသ့ဒ်လဲၣ်နီၤ, အဃိန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ် မ့မ့ၢ် Ukraine အ drone န့ၣ်, မ့ၢ် Ukraine လဲၤ attack အီၤန့ၣ်, အဝဲန့ၣ်ပာ်ဖျါဝဲဒၣ် Ukraine အကံၢ်အစီ, ဒီးမ့ၢ်ကွၢ်က့ၤလၢတကပၤလၢ Russia တခီပၤန့ၣ်, အဝဲဒၣ်ပာ်ဖျါထီၣ်ဝဲဒၣ် Russia အတၢ်ဂံၢ်စၢ်, အ weakness နီၤ, Russia န့ၣ် ဟးဒုးပှၤကီၢ်လဲၤလိၤ ပာ်ဖျါထီၣ်တၢ်စိတၢ်ကမီၤဒီးသုးပှဲၤကလီၢ်လီၢ်ပှဲၤကလီၢ်လီၢ်မ့ၢ်ဧါ, ဒီးကးမုၢ်ကးထဲးဒီးမနုၤမတၤ, တပှၢ်တၢၢ်အဝ့ၢ်ခိၣ်မးဒီဒၢဝဲန့ၣ် ပှၤလဲၤခးလၢ drone မးလီၤနီၤ. အဃိသတးန့ၣ်ဒီး ပှၤလၢအလဲၤခးဒၣ်မ့ၢ်မတၤလဲၣ်, မ့ၢ် Ukraine တုၤလၢခဲခဲအံၤ မဟါတဘျီဒၣ်လဲာ် တတဲဝဲဒၣ်လၢ Ukraine ဘၣ်, လၢအမဲာ်ညါတဘျီလၢအမဲာ်ညါပူၤကွံာ် မဟါတနွံန့ၣ် အိၣ်တဘျီန့ၣ် တမ့ၢ်မုၢ်အိၣ်ဘှံးဘၣ်တဘျီလၢအမဲာ်ညါတဘျီန့ၣ် တဲဝဲလၢသးမ့ၢ်နီၤ, ဘၣ်ဆၣ်န့ၣ် ဖဲအပူၤကွံာ်မုၢ်အိၣ်ဘှံးတဘျီ ဒီးခဲခဲတဘျီန့ၣ် Ukraine တတဲဝဲဒၣ်လၢသးဘၣ် တတဲဆၢဝဲဒၣ်နီတမံၤဘၣ်. အဝဲဘၣ်ဆၣ်သနာ်က့ဒီး Russia ဒုးတဲဝဲပှၤဂၤတအိၣ်ဘၣ်, သ့ၣ်ညါဝဲဒၣ်အၢၣ်လီၤအီလီၤဝဲဒၣ်လၢတဘျီညါအံၤဒုး ပှၤဟဲဒုးသးအိၣ်တပှၢ်တၢၢ်လံန့ၣ်လီၤ. ပှၤဟဲ attack အီၤမ့ၢ်နီၤ, ပှၤဟဲမၤအီၤအိၣ်ဝဲဒၣ်သပှၢ်တၢၢ်န့ၣ်လီၤ. ဒုၣ်ဒါအိၣ်တယံၤဘၣ်, ကအိၣ်ဖဲတၢ်လီၢ်အဘူးတခွံၣ်တခီၣ်န့ၣ်လီၤ. ဒီးဒ်သိးပတဲန့ၣ် အဝဲ Moscow န့ၣ် အိၣ်ကၠီၤကၠီၤယံၤဒီး Russia ကီၢ်န့ၣ် ကံလိ 1000, အဃိသတးန့ၣ်ဒီး ဘၣ်ဆိကမိၣ်မ့ၢ်ထံစဲးဖိနီၤ, အဝဲန့ၣ် Putin န့ၣ်နီၤ. ဒီးဒ်သိးပတဲန့ၣ် မ့မ့ၢ်လၢ Ukraine တခီပၤန့ၣ် တဲဝဲဒၣ်လၢ တဘျီညါအံၤန့ၣ် ဆၢကတီၢ်ဘၣ်လံလၢ Russia န့ၣ် အဝဲ အတတဲဝဲဒၣ်လၢသး drone ဘၣ်နီၤ, အတတဲဝဲဒၣ်သးလဲၤခးဘၣ်နီၤ, သးပှၤခးဘၣ်. ဘၣ်ဆၣ်သနာ်က့န့ၣ်နီၤ အတဲဝဲဒၣ်လၢ တဘျီညါအံၤန့ၣ် Russia န့ၣ် ဆၢကတီၢ်ဘၣ်လံလၢ ဒ်လၢအဟးဒုးပှၤထံပှၤကီၢ်မ့ၢ်နီၤ, ဒ်သိးလၢအဟးဒုးပှၤထံပှၤကီၢ် ဟးခးပှၤထံပှၤကီၢ် တဘျီညါန့ၣ် တၢ်ခးကၣ်က့ၤအီၤလံန့ၣ်လီၤ. တၢ်ခးကၣ်က့ၤအီၤဒ်န့ၣ် မ့ၢ်မတၤခးမတၤခးန့ၣ် အတတဲဝဲဒၣ်လၢအနီၢ်ကစၢ်ဘၣ်. ဘၣ်ဆၣ်သနာ်က့ဒီး Russia ဒုးတဆိကမိၣ်လၢပှၤဂၤဘၣ်, ဆိကမိၣ်ဝဲဒၣ်လၢအမ့ၢ်ဒၣ် Ukraine လီၤ. သးပတဲန့ၣ် ဒုးလိာ်သးဒီးအိၣ်ကီၢ်ခံဘ့ၣ်လီၤမ့ၢ်ဧါ, ဘၣ်ဆၣ်သနာ်က့ Ukraine တအၢၣ်လီၤဘၣ်နီၤ, တဲဝဲလိဝဲလီၤ, တမ့ၢ်ယၤဘၣ်, တမ့ၢ်ယဖှဲးဘၣ်, တမ့ၢ်ယ drone ဘၣ်, ဒီး drone လၢအလဲၤသ့ၣ်တဖၣ်န့ၣ်နာ်က့န့ၣ် အတအိၣ်ဝဲဒၣ်လီၤတံၢ်လီၤဆဲးလၢမ့ၢ်မတၤတဂၤတ့ထီၣ်တ့ထီၣ်ဘၣ်, အမၤဝဲဒၣ်သ့က့ၤနီၤ. အဃိသတးန့ၣ်နီၤ မ့ၢ် Ukraine တမ့ၢ် Ukraine ဒုဒီး အဝဲဒၣ် တၢ်တသ့ၣ်ညါတတုၤလီၤဆဲးဘၣ် အိၣ်လၢနၤနၤယၤယၤ ပဘၣ်ပဲာ်ထံနီၤဖးက့ၤလီၤနီၤ မ့ၢ်မတၤမတၤန့ၣ်န့ၣ်လီၤ. ဒီး မ့မ့ၢ်ဘၣ်ဖုး Ukraine မ့ၢ်ဂ့ၤဒီး မ့ၢ်ဝဲဒၣ်ပှၤတဂၤဂၤလၢအလဲၤခးဝဲဒၣ် Moscow နီၤ Russia အဝ့ၢ်ခၢၣ်သးအပူၤဆံးလီၤနီၤ တ skyscraper ဖျၢၣ်န့ၣ်နီၤ လၢတနံၤညါအံၤန့ၣ် အဝဲလဲၤခးဝဲဒၣ်ဖဲ August 1 သီဂီၤခီန့ၣ် မၤဝဲဒၣ်လၢဖးဖီမုၢ် ဘၣ်တၢ်ခံး နီၤ ဘၣ်မနုၤဃိလဲၣ် တၢးဖးထီဝဲန့ၣ် ဘၣ်ဝဲဒၣ်တဘျီညါအံၤအသီတဘျီအံၤန့ၣ်နီၤ မ့ၢ်ဝဲဒၣ်21 ကထၢနီၤ ထီထီၣ်ကဒီးစဲးဒီးနီၤ တၢးတကထၢထၢန့ၣ် ဖးထီညါက့နီၤ ထီန့ၢ်ဒံးဝဲဒၣ်တၢ်လၢ skyscraper န့ၣ် ဖးထီယံာ်မးနီၤ တၢးအိၣ်လၢအထၢလၢအကယၤမးနီၤ အဃိသတးန့ၣ်ဒီး ခဲခဲအံၤသဝီလၢအလဲၤခးဝဲဒၣ် အဝဲ တၢးတဖျၢၣ်အံၤန့ၣ် 21 ကထၢညါနီၤ အါထီၣ်ကဒီးအကထၢ 10 ဘျဲၣ်ညါ 10 ထၢညါ အလၢအကထၢ 10 ညါမးနီၤ အဃိသတးန့ၣ်ဒီး ပှၤလၢအမၤတၢ်တဂၤဂၤဒီး ပှၤလၢအမၤတၢ်ခဲက့ၤတဖုန့ၣ် အဲၣ်ဒိးဒုးနဲၣ်ဖျါထီၣ်ဝဲဒၣ် အမၤတၢ်သ့ထဲလဲၣ် အခံစီသ့ထဲလဲၣ်မ့ၢ်ဧါ လဲၤခံသီဟဲက့ၤဝံၤ မၤကဒီးအသီတဘျီနီၤ အဲၣ်ဒိးပာ်ဖျါဝဲဒၣ် ယလဲၤတဘျီလံ ယမၤမးန့ၢ်ဒံး မ့ၢ်ယလဲၤကဒီးအသီတဘျီ တၢ်လီၢ်တလိၣ်လီၢ်လီၤလီၤ ယမၤန့ၢ်မ့ၢ်ဧါ အဃိသတးန့ၣ်ဒီး ယမ့ၢ်မၤအါန့ၢ်န့ၣ်န့ၣ် ယမၤသ့ဒံး ဒီးအဃိန့ၣ် ပာ်ဖျါထီၣ်ဝဲဒၣ် Russia အတၢ်ဂံၢ်စၢ်မးနီၤ အဝ့ၢ်ခိၣ် Moscow ဝ့ၢ်ခၢၣ်သးတီတီ business အလီၢ် ဒီးတၢးဝဲန့ၣ် အါတက့ၢ်န့ၣ် ပှၤလဲၤမၤအီၤန့ၣ် ဘၣ်ဝဲဒၣ်တၢးတဖျၢၣ်န့ၣ်မးနီၤ ပှၤလဲၤမၤအီၤလၢ မုၢ်နၤခီန့ၣ် ဘၣ်မနုၤဃိလၢအဘၣ်မၤဝဲဒၣ်လၢမုၢ်နၤခီလဲၣ် ဒီးတၢးဝဲန့ၣ် တမ့ၢ်ဝဲဒၣ် resident အိၣ်တၢ်လီၢ်ဘၣ် တမ့ၢ်ဝဲဒၣ်လၢ apartment လၢပှၤငါအိၣ်ပှၤပှ့ၤအိၣ် တမ့ၢ်ဒ်သိး condo ဘၣ် ဒီးမ့ၢ်ဝဲဒၣ် office မ့ၢ်ဝဲဒၣ် အဖီလာ်န့ၣ် အိၣ်ဝဲဒၣ်ဒီး shopping mall နီၤ အိၣ်ခဲလၢာ်ခဲဆ့လီၤ ဒီးတၢ်လၢတၢ်ဖံးတၢ်မၤအလီၢ်န့ၣ် ပှၤအိၣ်လီၤလၢမုၢ်ဆါခီလီၤ မုၢ်နၤခီန့ၣ် ပှၤက့ၤလၢပှၤဟံၣ်လီၤမးနီၤ အဃိသတးန့ၣ်ဒီး အဲၣ်ဒိးပာ်ဖျါထီၣ်လၢအမၤတၢ်န့ၣ်နီၤ တမ့ၢ်ဒီးအဲၣ်ဒိးမၤသံစ့ၢ်ကီးဝဲဒၣ်ထံဖိကီၢ်ဖိဘၣ် အဃိလၢအမ့ၢ်မၤလၢမုၢ်ဆါခီဒီး အဝဲဒၣ်ပှၤကလဲၤဖံးလဲၤမၤလၢအပူၤဒီး ကဘၣ်သံဒီးပှၤခိပှၤကညီမး ဒီးအဃိန့ၣ် မၤဝဲဒၣ် မုၢ်နၤခီမးမးလီၤနီၤ မုၢ်နၤခီလၢပှၤတလဲၤမၤတၢ်ဆိဒီးပှၤက့ၤပှၤဟံၣ်ပှၤဃီဒီးအဃိန့ၣ် မ့ၢ်ဘၣ်ဒီးဘၣ်ဝဲဒၣ်တၢ်သူၣ်ထီၣ်န့ၣ်နီၤ ဘၣ်ဝဲဒၣ်တၢ်သူၣ်ထီၣ်ဒီးဟးဂီၤဝဲဒၣ်တၢ်သူၣ်ထီၣ်န့ၣ်လီၤ. အဃိန့ၣ် နၤနၤယၤယၤ ပှၤပဆိကမိၣ်ဂ့ၤနီၤ အဝဲအံၤန့ၣ် Ukraine မ့မ့ၢ်ဝဲဒၣ် ပှၤဆံးဆံးဖိနာ်က့န့ၣ် Ukraine န့ၣ် အဝဲဒၣ် ပာ်ဖျါထီၣ်ဝဲဒၣ်တၢ်လၢအမၤဝဲဒၣ်သ့နီၤ တၢ်လၢအမၤဝဲဒၣ်သ့ Moscow အဝ့ၢ်ခၢၣ်သးမးန့ၣ် လဲၤမၤဝဲ ခဲအံၤခဲအံၤမၤဝဲန့ၣ်မ့ၢ်ဧါ ဒီး Russia တခီပၤန့ၣ် တဲဝဲဒၣ် အခးဝဲဒၣ် drone န့ၣ် အတၢ်လီၤတဲာ်တဘ့ၣ်ဒီး အဝဲခံဘ့ၣ်န့ၣ် ခးဝဲဒၣ်တၢ်တလီၤတဲာ်တုၤဘၣ်နာ်က့ အတၢ်လိၣ်ကမၣ်ဒီး အတၢ်လဲၤဘၣ်တဲာ်ဒံးဝဲဒၣ်အတၢးန့ၣ်မ့ၢ်နီၤ အတၢးန့ၣ် ဟးဂီၤဖဲ21 ကထၢန့ၣ် ဒီးတဲဝဲဒၣ်တၢ်လီၢ်လၢအဟးဂီၤန့ၣ် လဲၤဘၣ်ဝဲဒၣ် တၢးဖးဒိၣ်မ့ၢ်နီၤ တမ့ၢ်တၢးဖိကဲဘၣ်အဃိန့ၣ်နီၤ လၢအလဲၤဘၣ်ထံးဒီးအလဲၤဘၣ်ဝဲဒၣ်တၢးအလီၢ်န့ၣ် အတၢ်ဟးဂူာ်ဟးဂီၤအ area န့ၣ်မ့ၢ်နီၤ တၢ်ဟးဂူာ်ဟးဂီၤအလဲၢ်န့ၣ်နီၤ အိၣ်ဝဲဒၣ် 158 တရာမ့ၣ်ဖးလဲၢ်ဖိညါနီၤ ဖးလဲၢ်ဖိညါဝဲသ့ၣ် ဖးလဲၢ်လိၤလီၤ 158 တရာမ့ၣ်န့ၣ်လီၤ. အဃိန့ၣ်န့ၣ် အဝဲအံၤန့ၣ် တမ့ၢ်တၢ်ကလီကလးဘၣ်နီၤ ပှၤလၢအလဲၤခးတၢ်တဖုန့ၣ် အဝဲတမ့ၢ်ပှၤကလီကလးဘၣ် ဒီးပကနၢ်ဟူဘၣ်ဒီး ပကထံၣ်ဘၣ်ဝဲဒၣ်လၢအကံၢ်အစီန့ၣ် မၤဝဲန့ၢ်ထဲလဲၣ်လံန့ၣ်လီၤ. ဒီးဒ်သိးပတဲန့ၣ်ဒီး ရိတဖျၢၣ်န့ၣ် ဟီဒုဒီးအိၣ်ကၠီၤစူၤယံၤဝဲဒၣ်ဒီး အဝဲ Putin အတၢ်မၤလီၢ် အကိးဝဲဒၣ်လၢ အဒၢးမိၢ်လိၣ်ကိၢ်ကိၢ်အိၣ်ဖျဲၣ်ယၤဂီၤဂီၤန့ၣ် အပိၢ်စၢ်ဒ်သိး White House န့ၣ်မ့ၢ်နီၤ ပဒိၣ်တၢ်ဖံးတၢ်မၤအလီၢ်န့ၣ် မ့ၢ်ဘျီၣ်ဒိၣ်ဟးမနုၤလဲၣ် အကိးဝဲတခါဖဲန့ၣ် ကၠီၤစူၤယံၤဝဲဒၣ် 7 ကံလိဘျဲၣ်လီၤမ့ၢ်နီၤ တယံၤပသ့ဘၣ်. အဃိသတးန့ၣ်ဒီး တယံၤပသ့ဘၣ်န့ၣ် အမ့ၢ်အဲၣ်ဒိးလၢခးတၢ်တဖျၢၣ်န့ၣ် ခးဝဲသ့လီၤ. အဲၣ်ဒိးစံးဝဲဒၣ်ခီပညီလၢခဲအံၤန့ၣ် အိၣ်ဒၣ်လၢအမၤပျးဝဲဒၣ်လီၤနီၤ. အဃိန့ၣ် ယမၤသ့ထဲထဲအံၤဒီး Zelenskyy တဲဝဲဒၣ်လၢ Russia န့ၣ် ဟးဒုးဝဲဒၣ်ပှၤထံကီၢ်ခိၣ်န့ၣ် တဘျီညါန့ၣ် တၢ်က့ၤဒုးခိၣ်ခံအီၤန့ၣ်လီၤ. ဒီးထဲလၢတနံၣ်ညါအံၤ 2023 အပူၤအံၤန့ၣ် အဝဲဒၣ် drone လၢအလဲၤနုာ်ဝၢ်လီၤခးတၢ်ဆူ Russia ကီၢ်မိၢ်ပှၢ်ပူၤန့ၣ် အိၣ်ဝဲဒၣ်အဖျၢၣ်တကယၤ အဘ့ၣ်120 ဘျဲၣ်ညါန့ၣ်လီၤ. အဘ့ၣ်120 ကပာ်ဝဲဒၣ်ဒီးဝ့ၢ်ခိၣ်တနီၤ ကပာ်ဒီးဝ့ၢ်လၢအဂၤတနီၤ ကပာ်ဝဲဒၣ်ထံဆၢကီၢ်ဆၢ လၢအလီၤတဲာ်ဘၣ်ဝဲဒၣ်လၢ Russia ကီၢ်မိၢ်ပှၢ်ပူၤန့ၣ်မ့ၢ်နီၤ. ဒီးခဲကနံၣ်တခါန့ၣ် ကထံၣ်ဝဲဒၣ်တၢ်ဂီၤပူၤက့ၤဒီး အဝဲန့ၣ် drone လၢ sea drone နီၤ ပကိးဝဲဒၣ် sea drone န့ၣ် ကွၢ်စၢ်ကွၢ်န့ၣ်နီၤ sea drone တခါအံၤန့ၣ်စ့ၢ်ကီးန့ၣ် ခဲခဲအံၤလၢတၢ်ဒုးအပူၤန့ၣ် Ukraine သူဝဲဒၣ် လၢအလဲၤမၤ ဟးဂီၤဝဲဒၣ်တိၤခဲခဲမ့ၢ်ဧါ. ဒီးနကွၢ်ဝဲဒၣ်တၢ်ဂီၤပူၤန့ၣ်ဒီး ဝဲ sea drone တခါအံၤန့ၣ် ချ့မးနီၤ တလီၤဆီဒီးအဝဲဒၣ်ပှၤဂဲၤလိာ်ကွဲ game drone ကျါန့ၣ်ဘၣ်နီၤ ပလဲၤသးနီၤ နခး ပှၤမ့ၢ်ခးန့ၣ် သ့ၣ်ညါဝဲပလဲၤသးသ့လၢကၠီလီၤနီၤ ပျးဝဲဒၣ်ဒိဖဲန့ၣ် ပှၤဟ့ၣ်လီၤဝဲဒၣ် Ukraine အဃိသတးန့ၣ် ပကတဲဘၣ်ဃးလၢတၢ်ဒုးခဲအံၤန့ၣ် အကဲဝဲဒၣ် cyber warfare မ့ၢ်နီၤ တၢ်ဒုးဝဲဒၣ်န့ၣ် technology သ့ၣ်တဖၣ်န့ၣ် အပတီၢ်ထီထီၣ် ပတဲဒ်သိးယတဲန့ၣ် အကဲဝဲဒၣ်တၢ်ဒုးလၢ Ukraine က့ၤမၤဝဲဒၣ် counter offensive ခဲခဲန့ၣ် အဝဲတဒ်သိးအပုံစံဒ်သိးလၢ Russia လဲၤခးအီၤခဲခဲဘၣ် Russia လဲၤခးခဲန့ၣ် အဝဲလဲၤသုးဃီၤဝဲဒၣ်ဒီး အကါထဲဒီးအသုးဒီးအသံၣ်ဒီးပှဲၤကလီၢ်ပှဲၤလၢဆီလီၤသးမ့ၢ်အခီၣ်ဆၢန့ၣ် ဂီၤပြး ခဲခဲန့ၣ် Ukraine န့ၣ် အဝဲမၤဝဲဒၣ်တမျိုး Ukraine ခဲန့ၣ် ကဲဝဲဒၣ်လၢ smart military နီၤ တၢ်လၢ smart military ဒီးအဝဲ big military န့ၣ် အလီၤဆီ ဒီး ဒီးမုၢ်မဆါတနံၤညါအံၤန့ၣ် နီၢ်ကီၢ် drone န့ၣ် အဝဲ ပှၤတ့ထီၣ်အိၣ်လၢနံၣ် 10, 20 လံ ဘၣ်ဆၣ်န့ၣ် တနံၣ်နံၣ်ဒီးပှၤဆီတလဲဝဲမ့ၢ်ဧါ drone ခီၣ်ဒ့ခါန့ၣ် မတၤဒီး drone ဟးဒိတၢ်ဂီၤယံၤလီၤ drone ခးတၢ်ယံၤလီၤ drone ဟးလူထံယံၤလီၤ drone တြီပှၤကညီအုး အဝဲဆီတလဲဝဲဒၣ်ကိးမုၢ်နံၤကိးမုၢ်နံၤအဖီခိၣ်န့ၣ်နီၤ အဝဲခဲန့ၣ် အဝဲဒၣ် Ukraine န့ၣ် သူက့ၤဝဲဒၣ် ဘၣ်မနုၤအဃိလဲၣ် Ukraine ဒၣ် အသုးကအိၣ်ပှဲၤသိးဝဲဒၣ် Russia ဘၣ်အဃိန့ၣ် အကဘၣ်မၤဝဲဒၣ်တမျိုး ကဘၣ်မၤဝဲဒၣ်တမျိုး တစဲးဖိလၢအဘၣ်ဒိဆါမ့ၢ်န့ၣ်မ့ၢ်နီၤ တစဲးဖိလၢအဘၣ်ဒိဆါမ့ၢ်န့ၣ် အဝဲ Ukraine ဒၣ်အသုးစှၤ ဘၣ်ဆၣ်န့ၣ်က့ အသုးန့ၣ် smart ဒ်သိးပတဲန့ၣ် လဲၤထီၣ်တၢ်မၤလိ ဟဲက့ၤကၠီၤလၢစုကဝဲၤလၢပတီၢ်ထီဒိၣ်မး တဘျုးမံၤတဘျုးမျိုးလၢအတတဲဖျါဝဲဘၣ် ဒီးခဲကဲတပထံၣ်ဘၣ်လၢအတၢ်ဖံးတၢ်မၤန့ၣ် ဟူးဂဲၤထီၣ်ဝဲဒၣ်အဃိန့ၣ် drone ခါန့ၣ်န့ၣ် လဲၤဝဲဒၣ်လၢ Moscow ဝ့ၢ်ခိၣ်ခဲအံၤခဲအံၤမးတုၤ လဲၤဝဲဒၣ်န့ၣ်န့ၣ် အဝဲန့ၣ်တမ့ၢ် drone ကလီကလီဘၣ် အဃိသတးန့ၣ်ဒီး အဝဲ military smart military အဝဲဒၣ် ခဲခဲအံၤန့ၣ်လၢပတဲန့ၣ်မးလၢ Ukraine အသုးဟူးဂဲၤန့ၣ် ပကိးဝဲဒၣ်လၢ smart နီၤ မ့မ့ၢ်လၢအဝဲ big military ဒ်သိးလၢ အဝဲဒီဒူၣ်ဒီထၢဒ်သိး Russia ပှဲၤကလီၢ်ပှဲၤကလီၢ်တရၢဟီဒ်န့ၣ် နကွၢ်အတၢ်လီၤဆီ တၢ်လီၤဆီ ဒီးဒ်န့ၣ်အသိးလၢ drone ခဲခဲအံၤလၢအဝဲဒၣ် Ukraine က့ၤမၤဝဲဒၣ် counter offensive က့ၤဟံးက့ၤဝဲဒၣ်အတၢ်လီၢ်မ့ၢ်ဂ့ၤ လူၤကျဲးစၢးလၢ attack က့ၤဝဲဒၣ်တၢ်လီၢ်လၢ အဝဲဒၣ် လၢ Moscow မ့ၢ်ဂ့ၤန့ၣ် အဝဲတၢ်သ့ၣ်တဖၣ်န့ၣ် ပကိးဝဲဒၣ်လၢ cyber warfare သူဝဲဒၣ် drone တလိၣ်ကဘီယူၤ F-16 ဘၣ် 32 ဘၣ်နီၤ ပှၤတဟ့ၣ်အီၤကဘီယူၤစ့ၢ်ကီးဘၣ် အပှ့ၤဃ့ပှ့ၤန့ၣ် ပှၤတဆါန့ၢ်အီၤဘၣ် မ့ၢ်ဧါ အဃိသတးန့ၣ်ဒီး အဝဲမၤဝဲဒၣ်ကျဲလၢအဂၤတမျိုး ဒီးလၢတၢ်လၢာ်ဘူၣ်လၢာ်စ့ၤန့ၣ်က့ၤစှၤလီၤဝဲဒၣ်န့ၣ်လီၤ. အဃိန့ၣ် နကပှ့ၤကဘီယူၤ F-16 တဘ့ၣ်န့ၣ် နပှ့ၤ drone န့ၢ်အဘ့ၣ်လၢကဟဲးနီၤ အဃိသတးန့ၣ်ဒီး အဝဲဆီတလဲဝဲဒၣ်အကျိၤအကျဲ မၤဝဲဒၣ်ကျဲလၢအ smart ဒီးတၢ်လၢာ်ဘူၣ်လၢာ်စ့ၤန့ၣ်က့ၤလၢာ်စှၤဝဲဒၣ်န့ၣ်လီၤ. အဝဲအံၤန့ၣ်လၢပထံၣ်ဘၣ်တၢ်ဆီတလဲလၢခဲကဲ Ukraine သူဝဲဒၣ် drone အါမး ဒ်သိးယတဲတပူၤဃီလီၤ အဝဲနီၢ်ကစၢ်ဒၣ်ဝဲတ့ထီၣ်ဝဲဒၣ် company တ့ထီၣ်ဝဲဒၣ် drone သ့ၣ်တဖၣ်န့ၣ် အမျိုးမျိုး လၢကက့ၤမၤဝဲဒၣ်အတၢ်လီၢ်တၢ်ကျဲ ဒီးအဝဲ မ့ၢ်ဘၣ်ဒုးဝဲဒၣ် Russia သ့ၣ်ဂ့ၤန့ၣ် ကသူဝဲကျဲလၢအဂၤတမျိုး လၢပကိးဝဲဒၣ် cyber warfare န့ၣ်လီၤ. Drone သ့ၣ်တဖၣ်န့ၣ် သူဝဲဒၣ် software အဃိသတးန့ၣ်ဒီး ဒ်န့ၣ်အသိးလၢ sea drone ဒ်သိးယပာ်မကတၢ်ဂီၤတခါန့ၣ်မ့ၢ်နီၤ sea drone တခါနာ်က့န့ၣ် အဝဲဒၣ် တဲဝဲဒၣ်ကဲအံၤမ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ ပှၤတနီၤဘၣ်နီၤ တၢ်လၢ drone န့ၣ် ပှၤတနီၤဘၣ် ဒီးအဝဲ ဘၣ်မနုၤဃိလၢအလဲၤဆှၢဃီၤဝဲဒၣ် drone သ့ၣ်တဖၣ်န့ၣ် လဲၤဝဲဒၣ်လၢပီၣ်လဲၣ်သူ လဲၤမၤဟးဂီၤဝဲဒၣ် Russia အတိၤတဘိဘိခံဘိဘိနီၤ တိၤဖးဒိၣ်အိၣ်တိၤဖိအိၣ်အဖီခိၣ်န့ၣ်နီၤ တဲဝဲဒၣ်ဒ်အံၤ ဘၣ်မနုၤဃိလၢ Russia အတၢ်တအိၣ်ဘၣ် drone တခါအံၤ drone ဆံတခါအံၤမ့ၢ် ဒ်သိးလၢ Ukraine ခဲက့ၤ ပှၤဟ့ၣ်လီၤခဲက့ၤတခါအံၤမ့ၢ်နီၤ ဒီးအတၢ်လဲၤဝဲဒၣ်အစံၣ်ချ့မးနီၤ အစံၣ်ချ့ အဃိသတးန့ၣ်ဒီး အဝဲလဲၤလဲၤလဲၤန့ၣ် ဒ်သိးလၢ Russia အထံကဘီ အဝဲ ဒ်သိးလၢ Russia အထံကဘီလဲၤန့ၣ် တမ့ၢ်လၢအလူၤဝဲအကချုးဘၣ် drone ခံနီၤနီၤ အကဟံးထီၣ်အကျိလၢကဘီထံလိၤကခးဝဲနာ်က့န့ၣ် အခးတဘၣ်ဘၣ် မ့ၢ်လၢ drone ခါန့ၣ် အဆံး ဘၣ်ဒီးအဝဲပလဲၤသးဘၣ်နီၤ ပျ့ၢ်ချ့ရၣ်အပလဲၤသးလၢလၢန့ၣ်မ့ၢ်အဃိန့ၣ်န့ၣ် Russia အဃိသတးန့ၣ် ပနၢ်ဟူဘၣ်ဝဲဒၣ်လၢ Ukraine န့ၣ်နီၤ အဝဲဒၣ် Crimea တိၤ ဒီးအကီၢ်န့ၣ် ကစၢ်ဖးယံၤဖိညါ အလဲၤမၤဟးဂီၤဝဲသ့ဒံး အဃိသတးန့ၣ် ခီဖျိသးလၢ အတၢ်စုကဝဲၤလၢ drone ဆံ drone တခါတၢ်ဟ့ၣ်အီၤန့ၣ် ဂ့ၤထဲလဲၣ်နီၤ ပလဲၤသးထဲလဲၣ်န့ၣ် ဒ်သိးပတဲန့ၣ် Russia နာ်က့န့ၣ် ဆီလီၤဃာ်ဝဲဒၣ် အ security guard လၢပီၣ်လဲၣ်သူန့ၣ် တဘျုးပတီၢ်နာ်က့န့ၣ် drone လဲၤ attack ဝဲဒၣ်အ drone န့ၣ် လီၤပှီၢ်ဒံး အဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ် Ukraine အကံၢ်အစီခဲခဲမ့ၢ်နီၤ အဃိသတးန့ၣ်ဒီး ပထံၣ်ဘၣ်ဝဲဒၣ် Ukraine အကံၢ်အစီတၢ်မၤနၢၤ ဒီးအဝဲဒၣ် Russia တခီပၤအတၢ်ဂ့ၢ်ကၢ်န့ၣ်လီၤ. အကဘီထံအိၣ်ဝဲဒၣ်ပှဲၤဘ့ၣ်ပှဲၤဘ့ၣ် ဘၣ်ဒီး ဆီလီၤဝဲဒၣ်ဒီးအညၣ်အိၣ်တဒူၣ်မး ဒ်သိးယတဲအပူၤကွံာ်န့ၣ် ညၣ်ခိးဒၣ်ဟးဂၤဒၣ်လၢ ပီၣ်လဲၣ်သူတရၢန့ၣ်က့ မၤတန့ၢ်ဒၣ် drone လဲၤမၤဟးဂီၤအ drone ဒိၣ်မးန့ၢ်ဒံး အဃိသတးန့ၣ်ဒီး Ukraine တဲဝဲဒၣ် ယမ့ၢ်မၤအါန့ၢ်မးန့ၣ် ယမၤန့ၢ်လံ ခဲခဲန့ၣ် အိၣ်လၢပတဲဒ်သိးပတဲန့ၣ် အဘၢၣ်ဖျိပာ်စၢၤဝဲဒၣ်တၢ်ပူၤလီၤ. ထံၣ်ဝဲဒၣ်လၢဘၢၣ်ဝဲမ့ၢ်န့ၢ်န့ၣ် အဝဲန့ၣ်န့ၣ် မ့ၢ်အဲၣ်ဒိးဘၢၣ်ဝဲလဲၣ်န့ၣ်မးန့ၣ် ဘၢၣ်ဝဲန့ၢ်ဒံးမ့ၢ်နီၤ. အဃိန့ၣ် ပဆိကမိၣ်က့ၤ တၢ်ဟူးတၢ်ဂဲၤလၢ Russia Ukraine တၢ်ဒုးမုၢ်မဆါတနံၤညါအံၤန့ၣ် စးထီၣ်ဆီတလဲဝဲဒၣ်လံ ကယီကယီဝဲဒၣ်လံန့ၣ်လီၤ. ဒီးဖဲဖဲန့ၣ် အဝဲဒၣ် Putin နီၤ Russia နာ်က့သ့ၣ်ညါလီၤအသးက့နီၤ တၢ်အံၤန့ၣ် တညီလၢၤဘၣ်နီၤ အသ့ၣ်ညါဝဲက့နီၤ အသ့ၣ်ညါဝဲဒၣ်ဟီ ပှၤမၤ မ့ၢ်န့ၢ်ထဲထဲန့ၣ် ပှၤမ့ၢ်အဲၣ်ဒိးမၤအါန့ၢ်ဘၣ်န့ၣ် န့ၢ်ဒံးအဃိန့ၣ် အသးဆီတလဲထီၣ်တစဲးတစဲး အသးဆီတလဲစံးဒၣ်န့ၣ် တမ့ၢ်လၢအဲၣ်ဒိးဟ့ၣ်တၢ်အရှုံးဘၣ်နီၤ ပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ် တနံၤညါအံၤ အဝဲ Putin အိၣ်ဝဲဒၣ်ဒီးအ deal တခါ ဘၣ်မနုၤအဃိလဲၣ် Putin န့ၣ် ခဲကဲ အဝဲလဲၤဆီလီၤဝဲဒၣ် အ nuclear လၢ Belarus မ့ၢ်နီၤ လဲၤဆီလီၤဝဲဒၣ်လၢ Belarus အဃိန့ၣ် အသ့ၣ်ညါလီၤအသးလၢတၢ်ဒုးတခါအံၤန့ၣ် ဆီတလဲအဝဲဒၣ်လူၤဝဲဒၣ် Ukraine အတၢ်ကူၣ် တၢ် attack အီၤလၢ drone သ့ၣ်တဖၣ်န့ၣ် ဖီၣ်ဝဲတန့ၢ် ဖီၣ်ဝဲတဘၣ်ဘၣ်နီၤ ဒီးအဝဲဒုးသုတၢၢ်နၢၤအဝဲဒၣ်လၢ drone လၢ Iran နီၤ လဲၤတၢၤထီၣ်လၢပှၤကီၢ်ဘူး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 လီၤ. ခဲကဲပှၤမၤန့ၣ် ပှၤမၤခူသူၣ် အဃိန့ၣ် ပှၤမၤခူသူၣ်ယကဲအံၤမ့ၢ်သ့န့ၣ် အဝဲပှၤမ့ၢ်မၤအါန့ၢ်န့ၣ်သ့ဒံး အဃိန့ၣ်ဒီး အဝဲမၤဝဲဒၣ် deal လၢတဲဝဲဒၣ်နီၤ အမဲရကၤ NATO န့ၣ်လၢ ဘၣ်မနုၤအဃိလဲၣ် တၢ်အလဲၤဆီလီၤဝဲဒၣ် အ nuclear လၢ Belarus န့ၣ် ဒ်သိးလၢပတဲကီၢ်အိၣ်ဘူးဝဲဒၣ် NATO ထံကီၢ်သ့ၣ်တဖၣ်န့ၣ် EU သ့ၣ်တဖၣ်န့ၣ် အိၣ်တၢ်ဘၣ်ယိၣ်ယိၣ်မးနီၤ ပျံၤတၢ်က့အဖီခိၣ်န့ၣ်ဒီး ပှၤကွၢ်ဟုၣ်ကွၢ်ဟုၣ်ကွၢ်စူၣ်အီၤ ဒီးအဝဲမၤဝဲဒၣ်ဒ်အံၤ တဲဝဲဒၣ်လၢ သုမ့ၢ်အဲၣ်ဒိးလၢယကထုးဝဲဒၣ်ယ အဝဲ သုမ့ၢ်အဲၣ်ဒိးလၢယထုးဝဲဒၣ်ယ nuclear လၢ Belarus န့ၣ်နီၤ တဲဝဲဒၣ် သုဘၣ်မၤဝဲဒၣ်တၢ်အၢၣ်လီၤနီၤ deal မး တၢ်လၢ deal န့ၣ် တဂၤဂၤအိၣ်ဒီးတၢ်အၢၣ်လီၤန့ၣ်ဧါ ယဟ့ၣ်နၤ ယမ့ၢ်အၢၣ်လီၤနၤက့န့ၣ် နဘၣ်အၢၣ်လီၤယၤက့န့ၣ်က့ ကန့ၣ်မးနီၤ အဖီခိၣ်န့ၣ်န့ၣ်နီၤ တဲဝဲဒၣ်ဒ်အံၤ အမဲရကၤလဲၤဆီလီၤဝဲဒၣ်အ nuclear လၢကီၢ်ယူရိးကီၢ်ယဲၢ်ဘ့ၣ်န့ၣ် တဲဝဲဒၣ် တၢ်သ့ၣ်တဖၣ်န့ၣ် ဘၣ်ထုးကွံာ်နီၤ သုမ့ၢ်ထုးကွံာ်မးဒီး အဝဲသးဝဲန့ၣ်က့ၤန့ၣ် သးကထုးဝဲဒၣ်သး nuclear လၢ Belarus န့ၣ်လီၤ. အဃိသတးန့ၣ်ဒီး အမဲရကၤမ့ၢ်အီပီဒီး အမဲရကၤထုးဝဲဒၣ်ဝဲန့ၣ် မ့ၢ်ဧါ အမဲရကၤမ့ၢ်တအီပီဘၣ်ဒီး ကဘၣ်အိၣ်ခိးကနၣ်ဒံးမ့ၢ်ဧါ ဒီးဖဲဖဲန့ၣ် ကဒုးနဲၣ်လီၤသးတၢ်ဂီၤတဘ့ၣ်နီၤ ယ printer ဖျၢၣ်သီၣ်ဒိၣ်တၢ်န့ၣ် အဝဲ ကွၢ်ဖဲအံၤ စဲးဖိ အဝဲအံၤန့ၣ် ကွၢ်ဖျါနီၤ တၢ်ဂီၤဂီၤဘၣ်ကဲ Russia နီၤ Russia Belarus အိၣ်ဖဲ nuclear အဝဲဒၣ် Russia nuclear အိၣ်ဖဲမးနီၤ အဃိန့ၣ် ပကတဲနၢ်ပၢၢ်လိာ်သးတစဲးဖိ ခဲခဲအံၤန့ၣ် အဝဲဒၣ် nuclear ဖျၢၣ်တကယၤအိၣ်ဝဲဒၣ်လၢကီၢ်ယူရိးအပူၤ ဘၣ်မနုၤအဃိလဲၣ် ခဲခဲန့ၣ် ကီၢ်ထံကီၢ်လၢ ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီး nuclear တမ့ၢ်ဘၣ်ဒီး ကီၢ်လၢအအိၣ်ဝဲဒၣ် nuclear န့ၣ် အိၣ်ဝဲဒၣ်ခွံဘ့ၣ်နီၤ အိၣ်ဝဲဒၣ်ခွံဘ့ၣ်အါကတၢၢ်န့ၣ် အဝဲဒၣ် Russia ခံဘ့ၣ်ဘ့ၣ်န့ၣ် အမဲရကၤ ဒီးယူရိးကီၢ်တနီၤနီၤန့ၣ် အဝဲဒၣ် မ့မ့ၢ်သး France န့ၣ် အကစၢ် nuclear အိၣ် အကစၢ် nuclear အိၣ် ဒီးထံကီၢ် EU တနီၤလၢအ nuclear တအိၣ်ဘၣ်န့ၣ် အမဲရကၤလဲၤဆီလီၤပာ်န့ၢ်အီၤန့ၣ်နီၤ မ့ၢ်ဝဲဒၣ်ထံကီၢ်မတၤလဲၣ် သုကွၢ်ဝဲဒၣ်တၢ်ဂီၤဖဲကွၢ်ဖျါနီၤ ကအိၣ်ဝဲဒၣ်ကီၢ်ဖဲဘ့ၣ်န့ၣ် အကဲတၢ်ဘ့ၣ်အကဲ Turkey နီၤ Turkey နီၤ ဘ့ၣ်ဘ့ၣ်န့ၣ် Italy နီၤ Germany ဘျီဒုမတၤလီၤ Germany အဝဲဒၣ် Italy ကအိၣ်ဝဲဒၣ်ကီၢ် Italy ကီၢ် Germany ကီၢ် Belgium နီၤ ကီၢ် Belgium အဝဲဒီး Netherlands နီၤ အဃိန့ၣ် ကီၢ်ယဲၢ်ဘ့ၣ်နာ်က့တၢ်လီၢ်န့ၣ်အိၣ်ဝဲဒၣ်ဃုတီၤမးနီၤ ဖဲဖဲန့ၣ် အမဲရကၤလဲၤဆီလီၤဃာ်န့ၢ်ဝဲဒၣ်ကီၢ်တဘ့ၣ်ဒီးတဘ့ၣ် လဲၤပာ်ဃာ်ဝဲဒၣ် nuclear ဖဲန့ၣ်မးနီၤ ကီၢ်ဒီးတဘ့ၣ်တဘ့ၣ်စုာ်စုာ်ဒီး ခီမီ nuclear ခဲလၢာ်ခဲဆ့န့ၣ် အိၣ်ဝဲဒၣ်ဖျၢၣ်တကယၤ လၢကီၢ်ယဲၢ်ဘ့ၣ်အံၤ လၢတၢ်လီၢ်ဃုတီၤ ဘၣ်ဆၣ်သနာ်က့ဒီး အဝဲသ့ၣ်ဒီး အိၣ်လၢအမဲရကၤလဲၤဆီလီၤပာ်န့ၢ်အီၤလီၤနာ်က့ မူဝဒါတအိၣ်လၢအကသူဝဲဒၣ်ဒီးကခးဘၣ်နီၤ ပှၤလၢအကွၢ်ထွဲဝဲဒၣ် nuclear လၢအမဲရကၤလဲၤပာ်ဝဲဒၣ်လၢယူရိးတၢ်လီၢ်ယဲၢ်ဃုတီၤအံၤန့ၣ်နီၤ တၢ်လီၢ်ဃုတီၤန့ၣ် မ့ၢ်ဝဲဒၣ်ပှၤအိၣ်ထဲခံဂၤလၢကီၢ်အမဲရကၤ ပှၤဖးဒိၣ်လီၤနီၤ ပှၤဘၣ်မူဘၣ်ဒါ အဝဲသ့ၣ်သ့ၣ်ညါဝဲဒၣ် အနီၣ်ဂံၢ်နီၣ်ဒွးအဖးမုၢ်အဖးစိဝဲနီၤ တၢ်တရၢန့ၣ် ပှၤခံဂၤန့ၣ်လီၤနီၤ အိၣ်လၢမူဒါအိၣ်မ့ၢ်ဘၣ်သူတသူဝဲဒၣ်တသ့န့ၣ်လီၤ ဒီးတဲဝဲဒၣ် nuclear သ့ၣ်တဖၣ်န့ၣ် အဝဲပာ်ခူသူၣ် ပာ်ခူသူၣ်တမ့ၢ်ဘၣ် တမ့ၢ်လၢအထီဃာ်ဝဲဒၣ်လၢ ကျိလိၤလၢ ready လၢ တၢ်ခံသၢခးန့ၢ်ဘၣ်မးနီၤ အိၣ်ဝဲဒၣ်လၢအလီၢ်ဘၣ်ကျဲဘၣ်စတီးပာ်ဃာ်ဝဲလၢဟီၣ်ခိၣ်လာ်နီၤ လၢဟီၣ်ခိၣ်လာ် နာ်က့အမ့ၢ်သးကခးဝဲတပှၢ်တၢၢ်ဒီး အကဘၣ်ထုးထီၣ်ဝဲလၢတၢ်ချၢဃံဒီး ကဘၣ်ဆီလီၤပာ်လၢအမူနီၢ်မးနီၤ အနာ်က့ကဲဒီးအိၣ်ဝဲဒၣ်တၢ်လီၢ်ယဲၢ် အဝဲတၢ်လီၢ်ဃုတီၤလၢကီၢ်ယဲၢ်ဘ့ၣ်ဒ်သိးပတဲန့ၣ်လီၤသးအံၤ တၢ်တခါအံၤန့ၣ်နီၤ အဃိသတးန့ၣ်ဒီး Putin တဲဝဲဒၣ်လၢ သုမ့ၢ်အဲၣ်ဒိးလၢ အနီၢ်ကီၢ်န့ၣ် ပှၤတတဲအီၤလၢအဝဲကဘၣ်ထုးဝဲဒၣ် အ nuclear လၢ Belarus နီတဂၤဘၣ် ပှၤတတဲအီၤဘၣ် ဘၣ်ဆၣ်သနာ်က့ အဝဲအဲၣ်ဒိးဟ့ၣ်ဝဲဒၣ် deal နီၤ အဲၣ်ဒိးဟ့ၣ်ဝဲဒၣ် တၢ်အၢၣ်လီၤဒ်သိးလၢ သုမ့ၢ်အဲၣ်ဒိးလၢယထုးဝဲဒၣ်ယ nuclear Belarus န့ၣ်အဃိန့ၣ် န nuclear အိၣ် Belarus တတီၤ အမဲရကၤ nuclear အိၣ်ဝဲဒၣ်လၢကီၢ်ယူရိး ဃုတီၤညါမ့ၢ်ယါ တၢ်ဃုတီၤဒီးတၢ်တတီၤန့ၣ် လဲၤထီၣ်လဲၤအတၢ်လီၤသးယါ အတတၢ်ဘၣ်နီၤ အဝဲမ့ၢ်ယဆိကမိၣ်ပှၤခိၣ်နူာ်မၤတၢ်ဘၣ်သ့ၣ်ညါဘၣ်နီၤ အဝဲမၤဝဲဒၣ်ကဲကဲန့ၣ်တကွဲးအ Putin န့ၣ်မ့ၢ်နီၤ အဃိန့ၣ်ဒီး တၢ်ဂ့ၢ်တခါန့ၣ် ပကကွၢ်သ့ၣ်နီၤ ယဆိကမိၣ်သးလၢအမဲရကၤတမၤဘၣ်နီၤ Biden မ့ၢ်ဂ့ၤ Donald Trump မ့ၢ်ဂ့ၤ မ့ၢ်ထီၣ်လၢကီၢ်ခိၣ်လၢအသီတဂၤအသီတဂၤန့ၣ် ယဆိကမိၣ်သးလၢတမၤဘၣ်ဘၣ် တၢ်ထီလဲကဲခါဒီးပှၤတထီလဲဘၣ် ယဆိကမိၣ်နီၤ တမ့ၢ်တၢ်ဂဲၤဘၣ် နဘၣ်ပလီၢ်သး အဝဲအၢဒိၣ်မးတၢ်တခါန့ၣ် ဒီးဘၣ်ဃးဒီးတၢ်ဂ့ၢ်တခါန့ၣ် လၢပတဲန့ၢ်လိာ်သးနီၤ အဃိသတးန့ၣ် Putin န့ၣ် အဝဲသ့ၣ်ညါလီၤအသးကယီကယီ ဒီးအဝဲတၢ်ဒုးန့ၣ် တၢ်ဒုးလၢ old school style ပတဲမး ဒီးခဲကဲ Ukraine ဂုာ်ကျဲးစၢးဒုးက့ၤတၢ်လီၢ် counter offensive န့ၣ် လၢပှၤတဆိကမိၣ်ပာ်သးဘၣ် အဃိန့ၣ် အကစၢ်တဲဝဲဒၣ်အိၣ်ခိးကွၢ်မ့ၢ်နီၤ ဘၣ်ကွၢ်က့ၤလၢတၢ်ဟူးတၢ်ဂဲၤလီၤ အတၢ်ဖံးတၢ်မၤသ့ၣ်တဖၣ်န့ၣ် ဟီဒုဒီး အတတဲဖျါဝဲအါအါဘၣ် ဒီးပကွၢ်က့ၤလၢတခီပၤဟီဒီး ခဲကဲန့ၣ် အဝဲအံၤ ကီၢ်ခိၣ်ဝဲလဲၣ် sorry သုးခိၣ်တဂၤအံၤ Gerasimov တဂၤအံၤနီၤ အဝဲ ဖါတံၢ်ဂၤအံၤ တၢ်ဂၤအံၤ အဝဲနာ်က့န့ၣ် လၢအပူၤကွံာ်နီၤ ဘၣ်တၢ်စူၤထံအီၤနးမး အဝဲလဲၤဖျဲးတၢ်ဒုးလၢ Russia န့ၣ် တမၤတၢ်ဘၣ်နီၤ တကျၢတကျါဘၣ် ဖျဲးတၢ်ဒုး ပတၢ်ဒုးတန့ၢ်နီတပူၤဘၣ် ခီပညီန့ၣ် မ့ၢ်လဲၤစဲးအီၤတခွဲးဒီး ညၣ်တအ့ၣ်ဘၣ်ကဲန့ၣ်မ့ၢ်မ့ၢ်နီၤ အဖိစၢ်န့ၣ် ဘၣ်တၢ်တဲအီၤနးမး လၢတၢ်ကစီၣ်အပူၤဒီး Prigozhin တစဲးအီၤဘၣ်နီၤ မၤလဲၤမၤက့ၤဒီး ခဲကဲန့ၣ် အဝဲက့ၤလီၤ တနံၤညါ အဝဲတၢ်ကစီၣ်ပာ်ဖျါဝဲဒၣ်လၢ အလဲၤကွၢ်တၢ်လၢ တၢ်လီၢ်လၢ Zaporizhzhia နီၤ လဲၤကွၢ်လီၤဝဲဒၣ်သုးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လဲၤကွၢ်ဘၣ်မၤကဲလဲၣ်ကဲလဲၣ်နီၤ အဝဲန့ၣ်န့ၣ် လၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ် ဒီး Russia န့ၣ် အဝဲ အပာ်လီၤသးလၢအဒူအဃိ ပာ်လီၤသးလၢအအိၣ်ဒိၣ်စိဒိၣ်ကမီၤနီၤ လၢညါလံၤလံၤလၢအဝဲ Joseph Stalin အစိၤ တ တၢ်ဒုးခံဘျီတဘျီန့ၣ် အဝဲ လဲၤသ့ အဲၣ်ဒိးလဲၤသ့ဝဲဒၣ်ဖဲလၢ Hitler အစိၤန့ၣ် အဲၣ်ဒိးလဲၤသ့ဝဲဒၣ် Germany အဝ့ၢ်ခိၣ်န့ၣ်မ့ၢ်နီၤ. အဃိသတးန့ၣ်ဒီး လဲၤနီၤ လဲၤဒီးဒ်သိးလဲၤမၤတၢ်ဒုးန့ၣ်မ့ၢ်နီၤ ဒီးအဝဲပာ်လီၤသးလၢအဒူဃိ ကလဲၤမၤဝဲဒၣ်ပှၤကီၢ်ဖဲန့ၣ်ဆၢကတီၢ်န့ၣ် တဲအဘၣ်လၢ Hitler အစိၤ ဒီးဖဲလၢအဝဲဒၣ် Joseph Stalin အစိၤန့ၣ် ဒီးတုၤလၢခဲလၢာ် အဝဲဆိကမိၣ်သးလၢအကလဲၤဒုးဝဲဒၣ်ပှၤကီၢ် ကလဲၤဟံးပှၤကီၢ်န့ၣ်ညီညီနီၤ ဆိကမိၣ်သးလၢအဒိၣ်စိဒိၣ်ကမီၤ ဘၣ်ဆၣ်သနာ်က့ တၢ်ဆၢကတီၢ်န့ၣ်ခဲကဲန့ၣ် ဆီတလဲဝဲဒၣ် လၢာ်ကၠီလံမ့ၢ်နီၤ အဝဲဒ်သိးလၢဆိကမိၣ်န့ၣ် တမ့ၢ်လၢၤဘၣ် ဒ်သိးလၢအဂံၢ်ဆူၣ်နာ်က့န့ၣ် ဒ်သိးလၢအဂံၢ်ဆူၣ်လၢညါအသိးန့ၣ် တမ့ၢ်ဆူၣ်ဒ်သိးခဲကဲလၢၤဘၣ်မ့ၢ်နီၤ. ဒီးခဲကဲန့ၣ် ပကကွၢ်အဝဲတၢ်ဒုးသ့ၣ်တဖၣ်န့ၣ် ဆီတလဲအသး ဒီးတၢ်ဒုးန့ၣ်အိၣ်ဝဲဒၣ်526သီလံ မ့ၢ်က မ့ၢ်ဝဲ မဟါကအု23သီ တ24သီနီၤ အဝဲအဃိသတးန့ၣ်ဒီး တဝံၤဒံးဘၣ်နီၤ ပကကွၢ်ဒံး ဒီးလၢတၢ်ဘၢၣ်စၢၤန့ၣ် Saudi နီၤ ဒီးဝဲ Saudi Arabia နီၤ လါ August 6သီန့ၣ် ကတဲာ်ကတီၤဝဲဒၣ် အဝဲကတူၢ်လိာ်ဝဲဒၣ်တၢ်အိၣ်ဖှိၣ် ကျဲၤဝဲဒၣ်တၢ်လၢ တူၢ်လိာ်ဝဲဒၣ်ပှၤဒိၣ်ခိၣ်ဒိၣ်နၢ် ကီၢ်ခိၣ်ကီၢ်တဘျုးဘ့ၣ် ခၢၣ်စးလၢကဟဲထီၣ်တၢ်အိၣ်ဖှိၣ် ဒီးကွဲဝဲဒၣ်ဒီး Ukraine လၢဘၣ်ဃးလၢတၢ်ဒုးလၢ Russia Ukraine ခါအံၤ ကမၤဝဲကလဲၣ်ကလဲၣ်မ့ၢ်မ့ၢ်ဧါ နကဲဒီး ပတနၢ်ဟူဝဲတၢ်ဂ့ၢ်တၢ်ကျိၤအါအါဒံးဘၣ် ဒီးကွဲမုာ်ဝဲဒၣ်ပှၤကိးဂၤဒီး နကတဲဝဲဒၣ်တၢ်ဂ့ၢ်ဘၣ်ဃးလၢ Russia Ukraine တၢ်ဒုး ကွဲမုာ်ဝဲဒၣ် Ukraine ဒီးတကွဲမုာ်ဝဲဒၣ် Russia ဘၣ်. အဃိသတးန့ၣ် Russia အသးတမံဘၣ် ဒီး Russia တဲဝဲ သးကအိၣ်ခိးကနၣ်တၢ်ကစီၣ်မ့ၢ်နီၤ သးအိၣ်ခိးကွၢ်ကၠူၣ်ဝဲဒၣ်တၢ်ကစီၣ်လၢ ခဲကအုတၢ်အိၣ်ဖှိၣ်ကအုဃုသီနီၤ အဝဲန့ၣ်အိၣ်ခိးကွၢ်ကၠူၣ်ဝဲန့ၣ် ပအိၣ်ခိးကွၢ်ကၠူၣ်ယဲလီၤမ့ၢ် ပှၤကတဲမနုၤလဲၣ်မ့ၢ်ဧါ ပှၤကွဲပှၤညီကိးဂၤ ပှၤတကွဲအီၤအဃိန့ၣ် သးကအိၣ်ခိးကနၣ်ဟုၣ်ဘျီဘျီလီၤမ့ၢ် အဃိန့ၣ် တၢ်မၤမ့ၢ်တလိၤဘၣ်တလိၤဘၣ်လီၤ အဃိန့ၣ်ဒီး မ့ၢ်က့နီၤ တၢ်နကကျဲၤတၢ် ကိးဘျီကိးဘျီ ပှၤကျဲၤတၢ်န့ၣ် ပှၤကွဲဝဲဒၣ်ခံကပၤလၢာ်မ့ၢ်နီၤ ပှၤကွဲခံကပၤလၢာ် ဘၣ်ဆၣ်သနာ်က့ ပှၤကျဲၤတၢ်တဘျီ ပှၤကွဲတကပၤ ဒီးဒ်သိးလၢတရူးလဲၤန့ၣ် ဒ်သိးလၢကီၢ်ဂၤလဲၤန့ၣ် လဲၤတကပၤဝဲတကပၤ ခဲကဲအီၤဒီး အဝဲဟီဒီး ပှၤတဖုန့ၣ်လၢစရီအိၣ်ဒံးဘၣ်အဃိန့ၣ် အဝဲတယာ်တၢ်တဘၣ်ဘၣ် အဃိန့ၣ် မ့ၢ်ပှၤကမၤမုၢ်ပှၤမၤမတၤန့ၣ် ဒၣ်သးအိၣ်ခိးကွၢ်ကၠူၣ်တၢ်ကစီၣ်ဒ်နီၤ အဃိသတးန့ၣ်ဒီး Russia Ukraine တၢ်ဒုးတခါအံၤန့ၣ် အဝဲ ဒ်ယံာ်ဒ်နၤလီၤ ဒီပုၢ်ဝဲၢ် အကဝံၤဆံးဆံးသ့ၣ်ညါ ပကကွၢ်ဆိဝဲမ့ၢ် Ukraine န့ၣ် က့ၤထီၣ်က့ၤတၢ်လီၢ်ကန့ၢ်ကမ့ၢ်အကမၤဝံၤတၢ်ဒုးကလဲၣ်မ့ၢ်ဧါ အဃိသတးန့ၣ်ဒီး ပဘၣ်အိၣ်ခိးကွၢ်လီၤဒီး ခီဖျိလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ယံာ်တလၢလံဒီး ခဲခဲအံၤ လၢအပူၤကွံာ်န့ၣ်နီၤ ဒီပုၢ်ဝဲၢ် လၢအပူၤကွံာ်န့ၣ် ပသ့ၣ်ညါလၢကီၢ်လၢအကဲဒိၣ်ကဲထီ အိၣ်ဘီၣ်အိၣ်ညီ အိၣ်ဒီးတၢ်ဖံးတၢ်မၤလၢအဂ့ၤလၢမုၢ်လါလဲဒိၣ် စ့ပှ့ၤကလံၤဒိၣ်န့ၣ် ကီၢ်ယူရိယါမ့ၢ်ဧါ ကီၢ်ယူရိတခီပၤန့ၣ်ဧါ ဘၣ်ဆၣ်သနာ်က့ခဲန့ၣ် ကီၢ်ယူရိန့ၣ် ကအုကစွါဒီးတၢ်ကွၢ်ဝဲဒၣ် လၢတၢ်ထိၣ်ကွၢ်ဒွးကွၢ်ဝဲဒၣ် research အဖီခိၣ်န့ၣ် ဖီၣ်လီၤယာ်လီၤရၤမး ဖီၣ်လီၤယာ်လီၤ စးထီၣ်ဝဲဒၣ်ဖဲ Russia Ukraine တၢ်ဒုးအံၤမ့ၢ်နီၤ ဝံၤန့ၣ် တၢ်ဒုးအိၣ်ဝဲဒၣ် 18လါအံၤန့ၣ် အဖီၣ်လီၤယာ်လီၤဖးရၤလံနီၤ အစ့ပှ့ၤဒီးလီၤ ဘီဒုဒီး ဒ်သိးပတဲန့ၣ်နီၤ တၢ်ဂ့ၢ်လၢကီလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဒီး gas မ့ၢ် electric မ့ၢ်ဖးဆါသ့ၣ်တဖၣ်န့ၣ်မ့ၢ်နီၤ ဒီးညီနုၢ်ဟီဒုလၢအပူၤကွံာ်အဟံးဝဲဒၣ်လၢ Russia မ့ၢ်နီၤ အဃိသတးခီဖျိသးလၢ အ ban ဝဲဒီးအဝဲဒၣ်တ sanction ဝဲဒၣ် Russia ဖီခိၣ်န့ၣ်ဒီး တၢ်ဘၣ်ဒိဘၣ်ထံးလၢအဝဲသ့ၣ်ကစၢ်မ့ၢ်ဧါ အဃိန့ၣ် တၢ်ပှ့ၤထီၣ်ကလံၤထီၣ်ကိးမံၤဒဲးလၢတၢ်အီၣ်တၢ်အီဒီးနၤလီၤ အဃိသတးန့ၣ် အဝဲကအုကစွါရၤမးဒီး ခဲန့ၣ်အိၣ်ဝဲဒၣ်လၢအကလီကလီလီၤနီၤ တၢ်ဒုးလၢ Russia Ukraine မ့ၢ်တကတၢၢ်ဘၣ် ဒီးမ့ၢ်တဝံၤဘၣ် တၢ်တမ့ၢ်မုာ်မ့ၢ်ခီၣ်ထီၣ်ဘၣ်န့ၣ် ကဖီၣ်လီၤကဖီၣ်လီၤနးထီၣ်နးထီၣ်ဝဲဒၣ်န့ၣ်လီၤ အဝဲန့ၣ်တၢ်မ့ၢ်တၢ်တီလီၤ ဒီပုၢ်ဝဲၢ်နီၤ ပှၤအိၣ်လၢတပၤဒီးကနၣ်မုာ်တမုာ်တသ့ၣ်ညါဘၣ် အဝဲဒၣ်အံၤ ဆိကမိၣ်သးလၢပှၤကညီနီၤဒီးကသ့ၣ်ညါလီၤ သုကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဝဲဒၣ်မ့ၣ်အူဖးဆါ မ့ၢ်တၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ဖံးတၢ်မၤစံးပှ့ၤလီၤသ့ၣ် ကအိၣ်ဝဲဒၣ်သပှၢ်ကတၢၢ်န့ၣ်လီၤ အဝဲန့ၣ်ခီဖျိသးလၢ Russia Ukraine တၢ်ဒုးန့ၣ်လီၤ ဝဲပအိၣ်နာ်က့ဒိးထီၣ်ကဲး နာ်က့မၤသးအကၠီၤစူၤယံာ်တကဲးတကိးညါဒံး မ့ၣ်အူဖးဆါဒီးပတလိၣ်ဘၣ်ဒံးကီး အဝဲ Russia တၢ်ဘၣ် gas မတၤမ့ၢ်နီၤ လၢန့ၣ်ဒူၣ်အီၤဒီး ဘူးလံၤကံၤလီၤဒီး ဘူးကံၤလံၤတၢ်နးတပျးစဲးဖိနီၤ ဘီန့ၣ်န့ၣ် ပကလဲၤတၢ်ဂ့ၢ်ခိၣ်တီအသီတခါ ယကတဲဘၣ်ဃးလၢ မဟါကအု ယတဲဝဲဒၣ်ဒီပုၢ်ဝဲၢ် ပတဲဘၣ်ဃးအဝဲဒၣ်သုး Prigozhin အတၢ်ကအဲၣ်ဒိးလဲၤအိၣ်သကိးဝဲဒၣ် Poland န့ၣ် အခီပညီန့ၣ်မ့ၢ်နီၤ တနံၤညါယမၤန့ၢ်အါထီၣ်တၢ်ကစီၣ်တစဲးဖိ ယမၤန့ၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤစဲး တဲပၠးလိာ်သးဖဲစဲးဖိနီၤ အဝဲ ဒ်သိးယတဲန့ၣ်လီၤမ့ၢ်နီၤ အဝဲ Prigozhin ဒီး ကဲသုးငါ သုးဒိးလဲ ဘၣ်ဆၣ်နာ်က့ ကဲလဲၣ်ကဲလဲၣ် ကဲ Russia လီၤနီၤ တမ့ၢ်ပှၤအဂၤဘၣ် တကဲ Ukraine ဘၣ် တကဲ Belarus ဘၣ် အကဲ Russia လီၤ အဃိန့ၣ် Russia ကဂဲၤလိာ်ကွဲမတၤလဲၣ် ပတသ့ၣ်ညါဘၣ်နီၤ အဝဲသ့ၣ်အီၣ်တၢ်လၢအီၣ်လီၤတၢ်ကူၣ်ကဲသ့ၣ်ညါဘၣ် အဃိန့ၣ် Prigozhin သုးဒိးလဲ တအိၣ်လၢအိၣ်လၢ Belarus န့ၣ် ဒီပုၢ်ဝဲၢ် Belarus န့ၣ်အိၣ်ဖဲအံၤ Belarus န့ၣ်အိၣ်ဖဲအံၤနီၤ အဃိန့ၣ် အသုးလဲၤအိၣ်ဝဲဒၣ်ဖဲအဃိန့ၣ် အဝဲ ကလဲၤ သုးဘူးဃာ်အသးဒီးကီၢ်ဆၢဖဲ အဃိန့ၣ် ဖဲန့ၣ် တၢ်ဂီၤဂီၤအိၣ်တစဲးဖိနီၤ ဒီပုၢ်ဝဲၢ်နီၤ နမ့ၢ်ပာ်သူၣ်ပာ်သးန့ၣ် အဝဲ Belarus, Poland, Lithuania, Latvia အိၣ်ဖဲအံၤလီၤ Estonia လၢ Sweden, Finland အိၣ်တၢ်ဖီခိၣ်လၢ Germany အိၣ်တၢ်လီၢ်ခံဖဲအံၤနီၤ Germany အိၣ်တၢ်လီၢ်ခံဖဲအံၤ အဃိသတးန့ၣ်နီၤ နမ့ၢ်ကွၢ်နီၤ အဝဲဒၣ်ဝဲ Kaliningrad န့ၣ် အိၣ်ဖဲအံၤနီၤ ကီၢ်ဘ့ၣ်သုထံယၤ Kaliningrad န့ၣ် ယတဲလၢပကွံာ်တဘျီဘျီလံနီၤ တၢ်သ့သ့ဘၣ်ဘၣ်နီၤ Russia ကီၢ်မိၢ်ပှၢ်န့ၣ် အိၣ်လၢလၢအံၤနီၤ မၤလဲၤမၤက့ၤအဝဲ ဖဲတၢ်ဒုးခံဘျီဘျီဝံၤလီၢ်ခံန့ၣ် အဝဲမၤန့ၢ်ဝဲဒၣ်တၢ်ဒုးတၢ်လီၢ်ဖဲတက့ၢ်ယဲနီၤ အဃိသတးန့ၣ်ဒီး အဝဲ Kaliningrad န့ၣ် မ့ၢ်ဝဲဒၣ်တၢ်လီၢ်လၢအလီၤဆီလီၤလးတဘ့ၣ်, အိၣ်ဝဲဒၣ်လၢ Europe အကျါ ဒီးမ့ၢ်ဝဲဒၣ် Russia ကီၢ် ဘၣ်တၢ်ပၢအီၤလၢ Russia န့ၣ်လီၤ. ဒီးအဃိသတးန့ၣ် Russia အိၣ်ဒီးအတၢ်ပညိၣ်လၢ တၢ်ပညိၣ်အိၣ်အါမးနီၤ အတၢ်ပညိၣ်ဂ့ၤမး အဖျဲဝဲဒၣ်ကနါလီၤ. အဖျဲဝဲဒၣ်ကနါန့ၣ် ဘၣ်မနုၤဃိလၢအဘၣ်လဲၤဆှၢဃီၤဝဲဒၣ်သုးလၢ Belarus ဒီးအိၣ်ဖဲ Belarus ဒီး တဝံၤဒံးဘၣ်မ့ၢ်ဧါ, အဲၣ်ဒိးလဲၤဂၤဒီးလၢ Poland မ့ၢ်ဧါ, ကအဲၣ်ဒိးလဲၤဒုးဒီး Poland ဒီးမ့ၢ်ဧါ, ဒုးတၢ်ဒုးလၢ Ukraine မးတဝံၤဒံးဘၣ် ကလဲၤဒုးဒီးလၢ Poland မ့ၢ်ဧါ. အဃိသတးန့ၣ် မ့ၢ်ကမၤတၢ်မနုၤလဲၣ်နီၤ, ကလဲၤဝဲဒၣ်လၢ Poland န့ၣ် ကလဲၤဝဲဒၣ်ကျဲတၢ်တဘိအံၤဒဝဲနီၤ, ကလဲၤဝဲဒၣ်ကျဲတၢ်တဘိဒ်သိးကဘၢၣ်ဖျိဝဲဒၣ်ကျဲ က control ဝဲဒၣ်တၢ်လီၢ်သ့ၣ်တဖၣ်အံၤ, ဒ်သိးလၢကနုာ်ကဝၢ်နုာ်လီၤ direct ဝဲဒၣ်လၢ Kaliningrad နီၤ လၢအမ့ၢ်ဝဲဒၣ် Russia အကီၢ်အိၣ်လီၤဆီဝဲဒၣ်တက့ၢ်န့ၣ်လီၤ. အဃိန့ၣ် ဖဲ Kaliningrad န့ၣ် အိၣ်ဝဲဒၣ်ဖဲ Baltic ပီၣ်လဲၣ်နီၤ, Baltic ပီၣ်လဲၣ်ကဆူးဖဲဖဲအံၤ, အဃိန့ၣ် လၢအကပိာ်ကပၤန့ၣ် မ့ၢ်ဝဲဒၣ် Euro ကီၢ် အဝဲဒၣ်မ့ၢ်ဘၣ်အကဲဝဲဒၣ် NATO member ကီၢ်လဲၤလဲၤလီၤ. အဃိသတးန့ၣ်နီၤ အတၢ်ပညိၣ်န့ၣ် ဘၣ်မနုၤဃိလဲၣ်ဖဲဖဲန့ၣ် အသုးအိၣ်က့ၤ, အကျိဖးဒိၣ်အိၣ်က့ၤ, မ့ၢ်အ nuclear အိၣ်အိၣ်သ့ၣ်ညါဘၣ်ယၤ nuclear တအိၣ်ဘၣ်. အဃိသတးန့ၣ်ဒီး အဝဲကဘၢၣ်ဖျိဝဲဒၣ်ကျဲတဘိအံၤလၢ Poland ဒီး အဃိန့ၣ် နကွၢ်လၢဟီၣ်ခိၣ်ဂီၤပူၤတစဲးဖိလီၤ ဘၣ်ဆၣ်န့ၣ်ဖးလဲၢ်ညါနီၤ ကလိၣ်လိၣ်နကလဲၤဖျိဝဲဒၣ် Kaliningrad တဘ့ၣ် နကဘၣ်ဒုးတၢ်တဘျုးသီဒီး နဒုး Poland မ့ၢ်နၢၤတနၢၤ မ့ၢ်တနၢၤဘၣ်ဒီး ဘၣ်သ့ၣ်လဲၤတဖျိဘၣ် တၢ်တခါအံၤမ့ၢ်နီၤ. ဘၣ်မနုၤလၢတၢ်န့ၣ်ကွၢ်ကးအံၤနီၤ အိၣ်ကီၢ်မိၢ်ပှၢ်အိၣ်လၢကလဲၤဘၣ်လၢကီၢ်တဘ့ၣ်န့ၣ် ဘၣ်လဲၤပာ်တရံးဝဲဒၣ် ဟီၣ်ခိၣ်ဝဲၤလဲၤပီၣ်လဲၣ်န့ၣ် ကဝးဖးယံၤမ့ၢ်နီၤ. အဃိသတးန့ၣ် အဝဲမ့ၢ်ကျဲမ့ၢ်ဖျိဝဲဒၣ်ဖဲ Belarus ဒီးမ့ၢ်ဖျိဃီၤဖဲန့ၣ် အတၢ်ညီက့ၤ လၢကမၤတၢ်ဒုးလၢဆူမဲာ်ညါမ့ၢ်နီၤ. ဘၣ်မနုၤဃိလၢအဝဲဖျိဝဲဒၣ်တၢ်တခါမ့ၢ်န့ၢ်န့ၣ် ကလဲၤဆီလီၤအါထီၣ်ဝဲဒၣ်အသုး ကလဲၤဆီလီၤဝဲဒၣ်ဒီးအ nuclear ဘျီန့ၣ် ကမၤပျံၤမၤဖုးဝဲဒၣ်ကီၢ်လၢအိၣ်ဝးတရံးအီၤတရံးအံၤ ဒ်သိးပတဲဝဲဒၣ် NATO member ကီၢ်တရံးအံၤမ့ၢ်နီၤ. အဃိသတးန့ၣ် အဝဲဂုာ်ကျဲးစၢးဆှၢဃီၤဝဲဒၣ် အသုးတဆီတဆီ အဃိန့ၣ်န့ၣ် သုး frequency အဖှဲးသုး weakness တရံးန့ၣ် အတၢ်ဟူးတၢ်ဂဲၤန့ၣ် အိၣ်ဒီးအခီပညီခဲလၢာ်လီၤ ဒ်သိးပတဲန့ၣ်မ့ၢ်နီၤ. အဝဲသ့ၣ်န့ၣ် မၤဝဲဒၣ်ကဲလဲၣ်န့ၣ် ပနၢ်တပၢၢ်ဘၣ်နီၤ. အဝဲသ့ၣ်ကဂဲၤလိာ်ကွဲဒၣ်ကဲလဲၣ်သ့ၣ်ညါဘၣ်နီၤ. ဒ်သိးလၢပှၤအါဂၤကစ့ၣ်မုာ်စၢ်ဝဲအဂီၢ်န့ၣ် ဒ်လဲၣ်ဒ်လဲၣ်န့ၣ် အသုးန့ၣ် လဲၤတုၤဖဲလံ လဲၤတုၤတကးဒံးဘၣ်န့ၣ်နီၤ ကလဲၤဃီၤဒီးလၢကလဲၤဒုးတပိလဲၣ်. အဃိန့ၣ် တၢ်ကဆူးတခါအံၤ ကလဲၤဒုးဝဲန့ၣ် ဘၣ်ဖးယံၤညါဒီးဝဲန့ၣ် ကွၢ်ကဲအီၤတစဲးဖိလီၤ ဘၣ်တပံၢ်ဖိလီၤ နာ်က့ အမ့ၢ်သးလဲၤဝဲတပှၢ်တၢၢ်န့ၣ် ဖဲဖဲအကဲဝဲဒၣ်ဝ့ၢ်အဝဲဒၣ် Suwalki မ့ၢ်ဖဲနီၤ. အဃိန့ၣ် ကလဲၤဝဲန့ၣ် ဘၣ်ဖးယံၤဒံး အဃိသတးနီၤ ကလဲၤဝဲသပှၢ်ကတၢၢ်ဒီး ဘၣ်မနုၤဃိန့ၣ် ဘၣ်မနုၤဃိလၢအဝဲအဲၣ်ဒိးလဲၤဝဲဒၣ်လဲၣ် ဒ်သိးယတဲန့ၣ်မ့ၢ်နီၤ ကလဲၤသူၣ်ဃီၤဝဲဒၣ်အသုးအါထီၣ် ကလဲၤဆီလီၤဝဲဒၣ် nuclear အတၢ်ရဲၣ်တၢ်ကျဲၤအိၣ်ဒၣ်ဒ်သိးလၢကမ့ၢ်အဲၣ်ဒိးမၤတၢ်ဒုးဝဲဒၣ်ဒီး ကီၢ်သ့ၣ်တဖၣ်အံၤမ့ၢ်နီၤ အကီၢ်လၢကပိာ်ကပၤ NATO ကီၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး တမ့ၢ်လၢအတဲလိာ်ကွဲဘၣ် အတဲဝဲသပှၢ်ကတၢၢ်လီၤ. အမ့ၢ်တဲလိာ်ကွဲန့ၣ် အဝဲအသုး frequency Russia တဒူၣ်န့ၣ် အတလဲၤအိၣ်ဝဲဒၣ်ဖဲ အဝဲ Belarus အကီၢ်ဆၢဘၣ်နီၤ. အဃိသတးန့ၣ်ဒီး ဟူးစးထီၣ်ဟူးဂဲၤဝဲဒၣ်လံ ဒီးအဝဲဒၣ်ပမၤန့ၢ်ဘၣ်တၢ်ကစီၣ်အါထီၣ်တစဲးဖိ အဃိန့ၣ် အတၢ်ပညိၣ်အီၤန့ၣ် အလီၢ်ခၢၣ်ကဲကဲန့ၣ်နီၤ လၢအခီၣ်ထံးခါန့ၣ် ပဆိကမိၣ်သးလၢ အဝဲဒၣ်ကလဲၤဒုးဝဲဒၣ် ဒုး Ukraine မးတဝံၤဒံးဘၣ် ကလဲၤဒုးတၢ်လၢ Poland မ့ၢ်အသးကမၤတၢ်မနုၤလဲၣ် မ့ၢ်ဝဲသ့ဧါနီၤ ကလဲၤဒုးဝဲကဟံးဝဲဒၣ်ကျဲတဘိအံၤ ကလဲၤဘၢၣ်ဖျိဝဲဒၣ်ဒီး ကလဲၤခီဃီၤဝဲဒၣ်ဆူအကီၢ်သီတက့ၢ်ဖဲန့ၣ်လီၤ. အဃိန့ၣ်ဒီး အဝဲန့ၣ်ဒီး ပအိၣ်ခိးကွၢ်တထံၣ်ဒီးကဒုးဝဲဆံးလဲၣ်နီၤ အတၢ်ခဲခဲအံၤတခါလၢ Ukraine န့ၣ်မးန့ၣ် အတၢ်နာ်ထီၣ်ခဲခဲအံၤမ့ၢ်နီၤ န့ၣ်တခါ က့ၤဒၣ်တၢ်ဂီၤမူက့ၤ အဝဲ ပကတဲန့ၣ်လီၤသး အဝဲန့ၣ်နီၤ ဘၣ်ဃးဒီးအဝဲ Russia Ukraine အတၢ်ဒုးတၢ်ဂ့ၢ်သ့ၣ်တဖၣ်န့ၣ်န့ၣ်နီၤ တနံၤညါပိာ်ထွဲထီၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ပှဲၤန့ၣ် ဝဲန့ၣ် ပကလဲၤတဲန့ၣ်လီၤသးတစဲး ဘၣ်ဃးဒီးလၢ North Korea ဒီပုၢ်ဝဲၢ် အဝဲအံၤန့ၣ် North Korea နီၤ အဝဲအံၤ ကွၢ်ဖဲ ဖဲအပူၤကွံာ်စှၤသီ North Korea မၤဝဲဒၣ်အနံၣ် 70 အတၢ်ဒုးဝံၤမုၢ်နံၤညါမ့ၢ်နီၤ အမုၢ်နံၤဒိၣ်တခါန့ၣ်န့ၣ် ပာ်ဖျါဝဲဒၣ်တၢ်စုကဝဲၤတခါတခါခါဒီး drone မ့ၢ်ဧါ ဒီးလၢမဟါတနံၤန့ၣ် မဟါတနံၤန့ၣ် အဝဲဟဲပာ်ဖျါထီၣ်ကဒီးဝဲဒၣ်ဒီး အဝဲအံၤနီၤ submarine နီၤ North Korea န့ၣ် submarine အိၣ်က့နီၤ နကွၢ်ကဲန့ၣ်လီၤ အကဘီထံလာ်အိၣ်က့ဒီး ဘီထံလာ်ဒီးအပှ့ၤဒိၣ်ရၣ်ဒီး အဝဲန့ၣ်န့ၣ် အတဲဝဲဒၣ်ခဲခဲန့ၣ် အဝဲတ့ထီၣ်ဝဲဒၣ် အကျိတခါဒီး အကျိဖးဒိၣ်တခါဒီးမ့ၢ်နီၤ ကျိချံတခါန့ၣ် ကိးဝဲဒၣ်လၢ torpedo နီၤ တဲဝဲဒၣ်အတ့ဝဲဂုာ်ကျဲးစၢးတ့ အဝဲဟး copy ဝဲဒၣ်န့ၣ် အဝဲ drone န့ၣ် တ့ဝဲဒၣ်လီၤဂာ်လၢအမဲရကၤတၢ် ဖဲဖဲန့ၣ် ခးထီၣ်ဝဲဒၣ်အကျိတခါအံၤ ကိးဝဲဒၣ်လၢ torpedo တခါန့ၣ် အတၢ်လီၤဂာ်လိာ်သးဒီး Poseidon လၢအကဲဝဲဒၣ် Russia တၢ်နီၤ ပှၤ Russia ဘၣ်သးဝဲဒၣ်မးနီၤ Russia တဲဝဲ ထံၣ်ဆးထံၣ်ဆးနီၤ စဲးဝဲဒၣ်မၤထံၣ်ဝဲဒၣ် Kim Jong Un ပာ်ဖျါထီၣ်ဝဲဒၣ်အ drone မ့ၢ်ဂ့ၤ ပာ်ဖျါထီၣ်ဝဲဒၣ် အ drone ထံလာ် အကျိချံလၢထံလာ်တခါအံၤမ့ၢ်ဂ့ၤနီၤ အဃိသတးန့ၣ် တဲဝဲဒၣ်ထံၣ်ဆးလီၤ ဂုာ်ကျဲးစၢး copy ဝဲဒၣ် Russia အတၢ်မ့ၢ်နီၤ ဒီးတဲဝဲဒၣ်ဒ်လဲၣ် အ torpedo တခါအံၤနီၤ တဲဝဲဒၣ် ခးတၢ်န့ၣ် နံၣ်တုၤလၢထံလာ်န့ၣ်မ့ၢ်နီၤ နံၣ်တုၤလၢအကံလိ 1000 ကံလိမ့ၢ်ညါမ့ၢ်နီၤ အဃိသတးန့ၣ်နီၤ မ့ၢ်ခးတထံၣ်န့ၣ် တဲဝဲဒၣ် အကိးဝဲဒၣ်လၢမနုၤလဲၣ် အကိးဝဲဒၣ်မံၤလဲၣ် အဝဲဒၣ် ဟဲအံၤ အကိးဝဲဒၣ်မံၤလၢဟဲအံၤလၢအကစၢ်ကျိာ်မ့ၢ်နီၤ အခီပညီစံးဒၣ်န့ၣ် မ့ၢ်ဝဲဒၣ် tsunami န့ၣ်လီၤ. ဘၣ်ယဲယတဲလၢညါတဘျီလံ လၢကဲလၢညါတခါန့ၣ် အတမျိုး ခဲခဲကဲန့ၣ် တ့ဝဲလၢအသီတမျိုးဂၤဒီးနီၤ ခီပညီဒ်သိးပတဲန့ၣ် မၤထီထီၣ်ဝဲဒၣ်အပတီၢ်ပတီၢ်န့ၣ် တီထီၣ်ဝဲလၢကါပူၤန့ၣ်နီၤ နတဆံးဒၣ်ဒီးကျိချံခါမ့ၢ်တၢ်ဂ့ၤန့ၣ်နီၤ အဃိန့ၣ်နီၤ ခးတထံၣ်န့ၣ်တဝဲ မ့ၢ်လဲၤလီၤန့ၣ် နတလီၤဆီ ဖဲဒၣ်ကျိချံလဲၤတၢ်ဒီး အဝဲဘၣ်ဝဲဒၣ် မ့ၢ်ဘၣ်ကၢၢ်ဧါ မ့ၢ်ဘၣ်ဒုၣ်ဒါတၢ်လီၢ်န့ၣ်မ့ၢ်နီၤ ကဒုးအိၣ်ထီၣ်ဝဲဒၣ်ဟဲအံ ဒ်သိးလၢ tsunami န့ၣ် တၢ် tsunami အဒၣ် ဒိၣ်ရၣ်နီၤ ပတဲက့ၤလၢအဂ့ၢ်တသ့လၢၤဘၣ်အဃိန့ၣ် မ့ၢ်ဒုးကဲထီၣ်ဒၣ် tsunami သ့န့ၣ်လီၤ. လီၤပျံၤလီၤဖုးဒိၣ်မး ဒီပုၢ်ဝဲၢ် ဟီၣ်ခိၣ်ချၢအိၣ်ထဲတၢ်အၢတၢ်သီလီၤနီၤ ပှၤကညီသ့ၣ်တဖၣ်န့ၣ် အခိၣ်နူာ်ပူၤန့ၣ် အိၣ်လီၤထဲလၢအကမၤသံမၤဆါ ကမၤဟးဂီၤဟီၣ်ခိၣ်လဲၤလဲၤလီၤနီၤ အခိၣ်နူာ်မ့ၢ်အိၣ်ကကွၢ်လၢကအဲၣ်လိာ်ကွံလိာ်ပှၤသးဒံးဘၣ်ဒီးဟီၣ်ခိၣ်ဖျၢၣ်ကဖးမုာ်ညါနီၤ ယတဲတဲတဂၤ ယပျံၤတဂၤလီၤနီၤ အဝဲအံၤလၢပနၢ်ဟူဘၣ်ဝဲဒၣ်ဒီး ဖဲဖဲန့ၣ် ဒုးနဲၣ်ပၠးဝဲဒၣ်လၢဟီၣ်ခိၣ်ဒီတဖျၢၣ်ဒီး အဝဲဒၣ်ပှၤလဲၤကွၢ်စၢၤဝဲဒၣ်န့ၣ် အိၣ်ဒၣ်တရူးဒီး Russia အဃိန့ၣ် ပှၤ Russia ဘၣ်သူၣ်ဘၣ်သးန့ၣ် တဲဝဲထံၣ်ဆးထံၣ်ဆးနီၤ စဲးဝဲဒၣ်ဒိၣ်မးလၢထံၣ်ဘၣ်ဝဲဒၣ် အဝဲ Kim Jong Un အတၢ်ကူၣ်ဘၣ်ကူၣ်သ့ လၢတၢ်လဲၤထီၣ်လဲၤထီလၢတၢ်စုကဝဲၤတခီပၤလၢစှၤနံၣ်လီၤ မ့ၢ်တဲနီၤ Kim Jong Un ဂုာ်ကျဲးစၢးဝဲဒၣ်တၢ်စှၤနံၣ်လီၤနီၤ အတၢ်ဆီတလဲလၢအ technology လၢတၢ်စုကဝဲၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ဖးရၤညါမ့ၢ်နီၤ အဝဲသ့ၣ်လဲၤထံၣ်ဘၣ်ဝဲဒၣ်လၢအမဲာ်ယဲန့ၣ် ဒီးတကတီၢ်ဃီနီၤ ပိာ်ထွဲထီၣ်ခံလၢတရူးနာ်က့နီၤ ထံကီၢ်အါဘ့ၣ်န့ၣ် ဂုာ်ကျဲးစၢးမၤဂ့ၤထီၣ်ဝဲဒၣ်အသုးမုၢ်ဒိၣ်လၢထံ သုးမုၢ်ဒိၣ်လၢကလံၤနီၤ ဒီးတၢ်ဆီတလဲသ့ၣ်တဖၣ်န့ၣ် လၢတၢ်ကသူဝဲဒၣ်တၢ်စုတၢ်ကဝဲၤန့ၣ် တဒ်သိးလၢညါဘၣ် အဝဲဘၣ်မနုၤအဃိလဲၣ် အဝဲ လၢညါန့ၣ် ပှၤဒုးတၢ်န့ၣ် ပှၤဘၣ်သူဝဲဒၣ်ကျိဖးဒိၣ် ပှၤဘၣ်သူဝဲဒၣ်ကဘီယူၤ ခဲခဲန့ၣ် ပှၤဒုးတၢ်န့ၣ်အါလၢပှၤသူဝဲဒၣ်လၢ drone ဒီးပှၤသူဝဲဒၣ်တၢ်လၢ technology လၢအသီသီ မ့ၢ်ဒ်သိးလၢပှၤကမၤစှၤလီၤဝဲဒၣ် safe တၢ်လၢာ်ဘူၣ်လၢာ်စ့ၤမ့ၢ်နီၤ အဃိသတးန့ၣ် တၢ်ဆၢကတီၢ်ဆီတလဲလံနီၤ ဖဲဟီၣ်ခိၣ်တၢ်ဒုးခံဘျီတဘျီ လၢအဝဲဒၣ်ဖုၣ်ခီၣ်ကီၢ်ပှၤလဲၤတၢၤလီၤန့ၢ်အီၤဝဲဒၣ် nuclear လၢ Nagasaki ပှၤလဲၤတၢၤန့ၢ် အမဲရကၤလဲၤတၢၤလီၤန့ၢ် nuclear ဖဲဖဲန့ၣ် စးထီၣ်ဖဲန့ၣ် ဝံၤလီၢ်ခံန့ၣ် ဟီၣ်ခိၣ်န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢက safe က့ၤဝဲဒၣ် ဘၣ်ဃးလၢဟီၣ်ခိၣ်နီၤ တၢ် nuclear တၢ်ဂ့ၢ်န့ၣ် ကလီၤစှၤ nuclear တၢ်စုတၢ်ကဝဲၤန့ၣ် ကလီၤစှၤအဂီၢ်န့ၣ်နီၤ ပှၤပာ်ပနီၣ်ဝဲဒၣ် ပှၤပာ်ပနီၣ်ဘၣ်တကးနီၢ်ကီၢ်န့ၣ် ပှၤတ့ထီၣ်ဘၣ်တအဲၣ်ဘၣ် နာ်က့ပှၤတ့ထီၣ်ဒံးနီၤ ပှၤတ့ထီၣ်လဲၤလိၤဒီးပှၤပြဲးတန့ၢ်လၢၤဘၣ် ခဲကဲ UN တၢ်သိၣ်တၢ်သီအမ့ၢ် ဟီၣ်ခိၣ်တၢ်သိၣ်တၢ်သီန့ၣ် ပြဲးတန့ၢ်လၢၤဘၣ် ဝဲဂုာ်ကျဲးစၢးတ့ထီၣ်ဝဲဒၣ် ကီၢ်ကိးဘ့ၣ်ဒဲးလီၤနီၤ မၤအါထီၣ်ဝဲဒၣ်အသုးအသံၣ် ဘၣ်မနုၤဃိလဲၣ် ဖဲလၢပတဲန့ၣ် အကတၢၢ်ဝဲဒၣ်ဖဲ အဝဲအမဲရကၤလဲၤတၢၤလီၤဝဲဒၣ် nuclear ဖဲန့ၣ်န့ၣ် ဝံၤလီၢ်ခံန့ၣ် ပှၤတတဲဘၣ်ဃးလၢ ပှၤကဒုးထီၣ်သးလၢ nuclear ပှၤကခးလီၤသးလၢ nuclear အဂ့ၢ် နီတဘျီနီတဂၤလၢၤဘၣ် ပှၤက့ၤစးထီၣ်ဝဲဒၣ် တဲထီၣ်ဝဲဒၣ်ဖဲလီၤဖဲအဝဲတၢ်ဒုးလၢ Russia Ukraine ဝံၤအလီၢ်ခံန့ၣ်လီၤ. အဃိန့ၣ် ဟီၣ်ခိၣ်အိၣ်လၢတၢ်ဘၣ်ယိၣ်နီၤ ဒီပုၢ်ဝဲၢ်နီၤ ဟီၣ်ခိၣ်အိၣ်လၢတၢ်ဘၣ်ယိၣ် အဝဲဒၣ် တတဲလိာ်ကွဲဘၣ်တဲနီၢ်ကီၢ်လီၤ. ဒီးပအိၣ်ခိးကွၢ် အဝဲတဂၤဂၤလၢထံသးမ့ၢ်န့ၢ်ဘၣ်န့ၣ် မွဲလီၤ. ဘၣ်မနုၤဃိလဲၣ် တဂၤဂၤလၢမၤအါထီၣ်သုးလီၤ ခဲခဲန့ၣ် စံးဆံဖံးတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ လါထီၣ်တသီ August တသီန့ၣ် အဝဲနာ်က့န့ၣ် ဘၣ်ဝဲဒၣ်သုးတခီပၤသုးမုၢ်ဒိၣ်မုၢ်နံၤနီၤ အဃိန့ၣ် လဲၤကွၢ်ဝဲဒၣ်အသုးသ့ၣ်တဖၣ်န့ၣ်လၢထံကၢၢ်နံၤန့ၣ် အဝဲထံကၢၢ်နံၤတမ့ၢ်ဘၣ် လၢသုး naval နီၤ သုးသန့န့ၣ် အဝဲလဲၤထံၣ်ဘၣ်ဝဲဒၣ် သုးသ့ၣ်တဖၣ်ဒီးမၤအါထီၣ်ဝဲဒၣ်သုး မၤအါထီၣ်ဝဲဒၣ်ကဘီ အဝဲန့ၣ်န့ၣ် ကီၢ်တဘ့ၣ်ဒီးတဘ့ၣ်အတၢ်ဂုာ်ကျဲးစၢးနီၤ ဆိကမိၣ်ထဲကမၤအါထီၣ်သုး ကမၤအါထီၣ်ဝဲဒၣ်တၢ်စုတၢ်ကဝဲၤလီၤ. ယဆိကမိၣ်သးတဟါညါအံၤဒုး အဝဲတၢ်ကစီၣ်အိၣ်ဝဲဒၣ်ပှဲၤပှဲၤလီၤ လၢပတဲန့ၣ်လီၤသးနီၤ ကွၢ်ဝဲဒၣ် comment က Putin အသးတဂ့ၤလၢၤဘၣ်. Hello everyone. Russia ဒီး Ukraine တဘ့ၣ်န့ၣ်တနၢၤကဒုး NATO ဒ်လဲၣ်. အန့ၣ်ခါဒ်ယတသ့ၣ်ညါဘၣ်နီၤ အတဲဝဲဒၣ်ဒီး အကစၢ်ဒၣ်ဝဲအခိၣ်နူာ် အကစၢ်ဒၣ်ဝဲအတၢ်ဖျဲအိၣ်ဒၣ်ဝဲလီၤနီၤ ပတနၢ်ပၢၢ်ဘၣ် အတတဲဘၣ်ပှၤယံၣ်ဘၣ် မ့ၢ်အသးကလဲၤဒုးန့ၣ်ဘၣ် ယကဘၣ်လဲၤဒုး အတတဲဘၣ်ပှၤယံၣ်ဘၣ်အဃိန့ၣ်ဒီး အိၣ်လၢတၢ်ကစီၣ် အဝဲတဲဘၣ်ပှၤဒီး ပရှဲန့ၣ်လီၤသးကဲနီၤ အဝဲဒ်သိးယတဲန့ၣ် အဝဲကလဲၤဒုးဝဲဒၣ် NATO ဒုးတမ့ၢ်ဘၣ် အကလဲၤဒုးဝဲဒၣ် Poland နာ်က့ Poland အီၤဒီးအကဲ NATO လီၤမ့ၢ်နီၤ ဒီးအဲၣ်ဒိးဟံးဝဲဒၣ်ကျဲတဘိလၢကဘၢၣ်ဖျိဒီးကလဲၤဃီဝဲဒၣ်ဆူ အကီၢ်လၢအအိၣ်လီၤဖးတရံးသးလၢ အဝဲဒၣ် Euro ကီၢ်ကဆူးတက့ၢ်န့ၣ်မ့ၢ်နီၤ အဃိန့ၣ်န့ၣ် တၢ်တခါန့ၣ်လၢပသ့ၣ်ညါလီၤ ဒီးဖဲန့ၣ်န့ၣ် ဟံးဝဲမ့ၢ်န့ၢ်ဝံၤလီၤဒီး ကလဲၤဆီလီၤဝဲဒၣ်အ nuclear ကလဲၤဆီလီၤအါထီၣ်ဝဲဒၣ်အသုး ဒ်သိးလၢဆူမဲာ်ညါ ကမ့ၢ်အဲၣ်ဒိးမၤတၢ်ဒုးဒီး NATO န့ၣ်လီၤ. ပသ့ၣ်ညါဘၣ် ပနၢ်ပၢၢ်ဘၣ်ထဲထဲန့ၣ်လီၤမ့ၢ်နီၤ အဃိသတးန့ၣ် ကဲလဲၣ်ကဲလဲၣ်ဒီး ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး.